လၤကပီၤ မ်အဘၣ်ယွၤလၢတၢ်ထီကတၢၢ်န့ၣ်တက့ၢ်. ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ပူၤမံပဝဲဒၣ်သ့ၣ်တဖၣ် ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးပမဲာ်တဘျီဃီန့ၣ်ဒီး ပထံၣ်ဘၣ်မုၢ်နံၤဃံလၤလၢကစၢ်ကတဲာ်ကတီၤဒီးဟ့ၣ်ပှၤ ဃုာ်ဒီးတၢ်မူအသါလၢကစၢ်ယွၤကတဲာ်ကတီၤန့ၢ်ပှၤအဃိဒီး ပစံးဘျုးကစၢ်အဃိသတးန့ၣ်ဒီး ပကဟ့ၣ်သကိးတၢ်လၤကပီၤဆူကစၢ်အအိၣ်, ဒီးတၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ဒ်တၢ်ကတိၤဖိ လၢပစံးတ့ၢ်လံ, ဒီးပစံးကိးဂီၤဒဲး လၢအမ့ၢ်ဝဲဒၣ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်လၢကစၢ်အပူၤဒ်သိးအံၤ, ဒီးတကးဒံးဘၣ် ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲးလၢဘူၣ်သကိးဘါသကိးတၢ် လၢတၢ်လီၢ်ဖဲအံၤမ့ၢ်ဂ့ၤ, လၢထံဂၤကီၢ်ဂၤ ထံဆၢကီၢ်ဆၢတၢ်လီၢ်ကိးတီၤဒဲး, ဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး နၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူထူတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒီးဒ်န့ၣ်အသိး ပစံးဘျုးက့ၤကစၢ်ယွၤဒိၣ်မး လၢပဒိးန့ၢ်ဘၣ် တၢ်ခွဲးတၢ်ယာ် တၢ်ဆၢကတီၢ်ဒ်သိးအံၤ လၢပကအိၣ်ဘၣ်လၢအပူၤဒီး နၢ်ဟူဘၣ်ဒံးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အဒိၣ်ကတၢၢ်ဒုး ပစံးဘျုးကစၢ်ယွၤ လၢတနံၤညါအံၤ ပစးထီၣ်ဘၣ် မုၢ်တနံၤအံၤဒီးကစၢ်ယွၤအဃိန့ၣ်လီၤ. အဃိသတးန့ၣ်ဒီး တၢ်အဆိကတၢၢ် တချုးလၢပစးထီၣ်ဒံးပတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး ပဘါထုကဖၣ်ကွဲမုာ်ကစၢ်ယွၤ, ပကဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်အစုပူၤဝံၤမးဒီး ပကလဲၤဆူတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပကဘါထုကဖၣ်သကိး. ပၢ်ယွၤဧၢ, တၢ်ဘျုးဒိၣ်မးလီၤ. ပမ့ၢ်ကစၢ်အဖိသ့ၣ်တဖၣ် လၢပတၢ်အိၣ်မူအပူၤန့ၣ်ဒီး မ့တမ့ၢ်လၢကစၢ်အဃိန့ၣ် ပမၤတၢ်မနုၤမးတသ့ဘၣ်န့ၣ်လီၤ. ပမ့ၢ်ဒၣ်ဖိလၢဂံၢ်ဘါစၢ်လီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢအိၣ်ဒီးဂံၢ်ဆူၣ်ဘါဆူၣ်, နမ့ၢ်ကစၢ်လၢအိၣ်ဒီးစိကမီၤ လီၤလိၢ်လီၤလး, နမ့ၢ်ကစၢ်ထဲတဂၤလၢအမၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤ, အဃိဒီးကစၢ်သးဘိယွၤဧၢ, တနံၤညါအံၤ ပဘါထီၣ်ဘၣ်ကစၢ်ယွၤ, ပတီၤလီၤဘၣ်လၢကစၢ်အခီၣ်ထံးမဲာ်ညါ, ဒီးပနာ်ဒီးပမုၢ်လၢ်သးခုဘၣ်လၢကစၢ်အပူၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်တဂီၤအံၤစ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် တၢ်မူအသါ လၢဂီၤထၢၣ်သၢအဆၢကတီၢ် ပကအိၣ်ဘၣ်လၢကစၢ်အပူၤ လၢခီဖျိလၢတၢ်ဘူၣ်တၢ်ဘါအဆၢကတီၢ်ဒ်သိးအံၤအဃိဒီး ပစံးဘျုးကစၢ်လီၤ. မုၢ်တဂီၤအံၤ ကတိၤတၢ်ဒီးပဝဲယွၤအပှၤမုၣ်ကိးဂၤဒဲး, ဒီးသိၣ်လိ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ကိးဂၤဒဲး, ခီဖျိလၢနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးတၢ်ထုကဖၣ်သကွံာ်ကညး, တၢ်ထုကဖၣ်ဆၢဂ့ၤဆၢဝါလိာ်သကိးပသး, ယွၤပကစၢ်ဧၢ, သးညီဒီးတူၢ်လိာ်ဒိကနၣ်ဘၣ်စ့ၢ်ကီးန့ၣ်တက့ၢ်. ဒီးတၢ်စံးထီၣ်ပတြၢၤအသီၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့သ့ၣ်တဖၣ်လၢဘၣ်တၢ်မၤအီၤအံၤန့ၣ် ကမ့ၢ်ဒၣ်လၢကစၢ်လၤကပီၤအဂီၢ်, ကပူၤဖျဲးဒီးတၢ်တြီမၤတံာ်တာ်အကလုာ်ကလုာ်မျိုးမျိုး, ဒ်န့ၣ်အသိး တၢ်ပီးတၢ်လီစဲးဖီကဟၣ် တၢ်ခဲလၢာ်ခဲဆ့ ဖံးလီၤအးလီၤဆိလၢကစၢ်အစုပူၤလီၤ. တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်အတၢ်အဃိလီၤ. ပၢ်ယွၤဧၢ, အဒိၣ်ကတၢၢ် ပဝဲပှၤလၢမၤသကိးတၢ်သ့ၣ်တဖၣ်, ဃုာ်ဒီးယွၤအပှၤမုၣ်ကိးဂၤဒဲးလၢဘူၣ်သကိးဘါသကိးတၢ် လၢဖဲအံၤစှၤဂၤမ့ၢ်ဂ့ၤ, လၢ YouTube လၢ Zoom အပူၤကိးဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, ကစၢ်ကပၢဒီးပၢၤက့ၤအဝဲသ့ၣ်အတၢ်အိၣ်မူစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ဖိဒံမုၣ်မးအ့ လၢကွၢ်န့ၢ်ပှၤစဲးဖီကဟၣ် အညါလၢကဒ့န့ၢ်ပှၤတၢ်, ဒီးဆိၣ်ဂ့ၤက့ၤစ့ၢ်ကီးဒံး ပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤခဲလၢာ်ခဲဆ့, ဒီးပဝဲကိးဂၤဒဲးလၢသးတဖျၢၣ်ဃီ ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် ကမ့ၢ်ဒၣ်ဝဲလၢသူၣ်လၢသး လၢတၢ်မ့ၢ်တၢ်တီနီၢ်နီၢ်အပူၤ, သုတမ့ၢ်တၢ်ဖျါလၢခိတဂ့ၤ, ဒီးကစၢ်သးဘိယွၤဧၢ, ကမ့ၢ်ဒၣ်ဝဲလၢ တၢ်ဟဲထီၣ်လၢတၢ်အကံၢ်အလဲနီၢ်နီၢ်အပူၤ ကသ့အီၤမၤစၢၤစ့ၢ်ကီးန့ၣ်တက့ၢ်. တၢ်ဘူၣ်တၢ်ဘါအံၤ ကမ့ၢ်တၢ်ဘူၣ်တၢ်ဘါတကတီၢ်လၢဘၣ်ကစၢ်အသး, ဒီးကဲထီၣ်တၢ်လုၢ်မူစီဆှံ အဂ့ၤကတၢၢ်မၤစၢၤစ့ၢ်ကီးန့ၣ်တက့ၢ်. ပၢ်ဧၢ, ပၢဒီးပၢၤက့ၤပတၢ်အိၣ်မူသ့ၣ်တဖၣ်အံၤ, ဒီးဆှၢဝဲဒၣ်သ့ၣ်တဖၣ်အိၣ်ဒီးပှၤလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိပဃ့နၤ, စံးဘျုးက့ၤနၤ ဒီးပဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ် တၢ်ခဲလၢာ်လၢနစုပူၤလၢယွၤအလၤကပီၤလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဒီးမုၢ်တဂီၤအံၤ ပထါသးဝံၣ်နီၣ်ဂံၢ် တုၤဝဲဒၣ်လၢ 104, ထါသးဝံၣ်အသီနီၣ်ဂံၢ် 104, 104, ပှၤခဲလၢာ်ပတြၢၤယ့ၣ်ၡူး, ပှၤခဲလၢာ်ပတြၢၤယ့ၣ်ၡူး, အဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤကိးဆၢဒဲးန့ၣ်လီၤ. 104, ပှၤခဲလၢာ်ပတြၢၤယ့ၣ်ၡူး. ဟဲစံးပတြၢၤယ့ၣ်ၡူးအမံၤ, ကလုၢ်လၢမုၢ်ကီၢ်ထး, ကလုၢ်လၢမုၢ်ကီၢ်ထး, ဟဲစိာ်တီခိၣ်သနူခဲအံၤ ဒီးကီ ပတြၢၤ ဒီးကီ တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ကစၢ်အကလုၢ်ကထါတတီၤ ဒ်မုၢ်တဂီၤအံၤ ပသရၣ်လၢခံခီအံၤနီၢ်ကစၢ်အကလုၢ်ကထါ အဝဲဒၣ်ဃုထၢတ့ၢ်လံဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 21 အဆၢဖိ 33 န့ၣ်လီၤ. လံာ် 1 မိၤၡ့ အဆၢဒိၣ် 21 အဆၢဖိ 33, Genesis chapter 21, verse 33 တဲဝဲဒၣ်, ဒီးစီၤအၤဘြၤဟၣ်သူၣ်သ့ၣ်တဖု လၢဘ့ၤၡဘၤအပူၤ, ဒီးကိးထီၣ်ဖဲန့ၣ်လၢယွၤအမံၤ ကစၢ်အထူအယိာ်လီၤ. ဖးကဒီးသီတဘျီ, ဒီးစီၤအၤဘြၤဟၣ်သူၣ်သ့ၣ်တဖု လၢဘ့ၤၡဘၤအပူၤ, ဒီးကိးထီၣ်ဖဲန့ၣ်လၢယွၤအမံၤ ကစၢ်အထူအယိာ်လီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခံခီအံၤနီၢ် ပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢသရၣ်ဒိၣ်အစုပူၤန့ၣ်လီၤ. စံးဘျုးကစၢ်ယွၤ ဒိၣ်မး လၢတနံၤညါအံၤ ပာ်မူပဝဲသ့ၣ်တဖၣ်, ဒီးဟ့ၣ်ဒံးပှၤတၢ်သါလၢပကစးထီၣ်ဘၣ် ပမုၢ်နံၤ, ဒီးလဲၤတၢ်ဒီးအီၤတကးဒံးဘၣ် ဒိၣ်အးလီၤပသး, အဃိတနံၤညါအံၤ ပဆၢဂ့ၤလိာ်ဘၣ်ပသးကိးဒ်နီၢ်ဂၤဒဲး, သရၣ်ဟံၣ်သါဆၢဂ့ၤစ့ၢ်ကီးဝံၤလံ, ပဆၢဂ့ၤလိာ်ပသးကိးဂၤဒဲး, လၢအမ့ၢ်ဝဲဒၣ် မုၢ်တနံၤလၢကစၢ်ယွၤတ့လီၤအံၤ ပကသူၣ်ခုသးခုဒီးသူၣ်ဖှံသးညီအဂီၢ် ပဆၢဂ့ၤဆၢဝါလိာ်ပသး နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လံာ်စီဆှံလၢပဝဲသ့ၣ်တဖၣ် ပကမၤလိအီၤန့ၣ် မ့ၢ်လံာ်စီဆှံတခါလၢ အသိၣ်လိပှၤလီၤတံၢ်လီၤဆဲး, မ့မ့ၢ်ကွၢ်လၢကလီၤဝါတလီၢ် အဲၣ်ဒၣ်အံၤဘံၣ်န့ၣ် ကွဲးဝဲဒၣ်ဒ်လဲၣ်, Abraham planted a tamarind in Beersheba, and there he called on the name of the Lord, the eternal God. The Lord, the eternal God. ပမ့ၢ်ကွၢ်လၢပယီၤလံာ်စီဆှံတဲဝဲဒၣ်ဒ်လဲၣ်, အၤဘြၤဟၣ်သည် ဗ့ၤရှဘအရပ်၌ မန်ကျည်းပင်ကို စိုက်၍ အစဉ်အမြဲတည်သော ဘုရားသခင်တည်းဟူသော ထာဝရဘုရား၏ နာမတော်ကို ပဌနာပြု၏။ ပမ့ၢ်ကွၢ်လၢပှၤကညီကျိာ်န့ၣ် တဖျါတၢ်မီတချ့ထူၣ်ဘၣ်ကွၢ်. ပထံၣ်လီၤတၢ်မနုၤလဲၣ်, ဒီးစီၤအၤဘြၤဟၣ်သူၣ်သ့ၣ်ဖု သ့ၣ်တဖုလၢဘ့ၤရှဘၤအပူၤ, ဒီးကိးထီၣ်ဝဲ ဖဲန့ၣ်လၢယွၤအမံၤကစၢ်အထူအယိာ်လီၤ. အဃိန့ၣ်တဂီၤညါအံၤ ပကထံၣ်ဘၣ်ဝဲဒၣ် တၢ်လၢကစၢ်ယွၤအကလုၢ်ကထါအပူၤ ဝဲဒၣ်စီၤအၤဘြၤဟၣ်အလီၤတၢ် ပကထံၣ်ဘၣ်ဝဲဒၣ်ဖဲ ဒီးလီၤကမၢကမၣ်ဝဲဒၣ်လၢပကထံၣ်ဘၣ်ဝဲဒၣ် လၢပဝဲပှၤကညီလံာ်စီဆှံ တသူဝဲဒၣ်တၢ်မီတချ့သၣ်ဘၣ်, သူဝဲလၢသ့ၣ်တဖု, ဘၣ်ဆၣ်မ့ၢ်ကွၢ်လၢကလီၤဝါလံာ်စီဆှံန့ၣ် သူဝဲဒၣ် tamarind, ပယီၤလံာ်စီဆှံန့ၣ် သူဝဲ မန်ကျည်းပင်, အဃိန့ၣ် တနံၤအံၤ ပကမၤလိသကိးဒၣ် စီၤအၤဘြၤဟၣ်အတၢ်အၢၣ်လီၤ လၢတနံၤညါအံၤ ပဝဲသ့ၣ်တဖၣ် ပကမၤလိဒီး ဟံးန့ၢ်တၢ်မၤလိလၢအမ့ၢ်ဒၣ်တၢ်မနုၤလဲၣ်, Lord the eternal God, ယွၤ, ကစၢ်ယွၤ လီၤထူလီၤယိာ်န့ၣ်လီၤ. ကစၢ်ယွၤ လီၤထူလီၤယိာ်, အခီပညီန့ၣ် တၢ်လီၤထူလီၤယိာ်အကစၢ် လၢအဝဲတၢ်အၢၣ်လီၤတဘျီအံၤန့ၣ်လီၤ. ပကကွၢ်ဝဲဒၣ် တၢ်ကတိၤလၢပှၤသူအီၤ နမ့ၢ်အဲၣ်ဒိးအိၣ်မုာ်အိၣ်ခုၣ် တုၤလၢနသးပှၢ်န့ၣ် သူၣ်တၢ်မုာ်တၢ်ဘိ အခီပညီန့ၣ် တုၤနသူၣ်တၢ်မုာ်တၢ်ဘိန့ၣ် နအိၣ်ဘှံးတချုးလၢၤဘၣ်, နဘၣ်ပာ်အီၤဖဲန့ၣ်, နဘၣ်မၤကဆှဲကဆှီဖဲန့ၣ်, နဟူးနဂဲၤဒီတနံၤ နကအိၣ်ဆူၣ်ချ့စဲဃဲၤ. အဃိန့ၣ် ယသ့ၣ်နီၣ်ထီၣ်ဖဲယလဲၤလၢပှၤသူၣ်တၢ်ဖျးတၢ်ကရၢဖးဒိၣ်တဖျၢၣ်ဒီး ယတဲအီၤ ထံဧၢ, နသူၣ်တၢ်ဂ့ၤမး, နီၣ်ယတထံၣ်နီတဘိ, အဃိနသူကသံၣ်မလဲၣ်, ဟ့ၣ်ယၤနီၣ်ကသံၣ်တခါ, ယမ့ၢ်က့ၤသူၣ်တၢ် ယကဖၠါကီးဒ်သိးနီၣ်ကသံၣ်. တဲဝဲဒၣ်နီၣ်ကသံၣ်အိၣ်ဝဲ, နမ့ၢ်သးလီၤခဲအံၤကဟ့ၣ်နၤ, ကဟ့ၣ်နၤညီလီၤ, အိၣ်လၢတၢ်လီၢ်ကီတီဒီး, တဲဒၣ်ယီၢ်ဒီးပီၣ်ထူၣ်, ကျ့ကနၣ်အံၤ လဲၤဖျးစးကိးမုၢ်နံၤ အန့ၣ်နီၣ်ကသံၣ်လီၤ, မ့ၢ်စဲဃဲၤ, နီၣ်အကသံၣ်ဒ်, နမ့ၢ်မၤပီၣ်ရှဲကိးမုၢ်နံၤဒ် နီၣ်သံစဲဃဲၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပကထံၣ်ဘၣ်လၢလံာ်စီဆှံပူၤန့ၣ် ကစၢ်ယွၤလၢစီၤအၤဘြၤဟၣ်မၤတၢ်အၢၣ်လီၤဒီးကစၢ်ယွၤ, ပကထံၣ်ဘၣ်ဖဲအံၤ မၤဝဲဒၣ်ဒီးပှၤခံဂၤ လၢအမ့ၢ်ဒၣ်ပှၤဖျ့ၡသး အခိၣ်အနၢ်သ့ၣ်တဖၣ် လၢပကထံၣ်ဘၣ်အီၤ လၢဘ့းၡဘၤန့ၣ် မ့ၢ်ဒၣ်စီၤအဘံၤမ့လ့း တမ့ၢ်ပှၤအံၣ်စရ့လးဖိဘၣ်, ဒီးအသုးခိၣ်လၢအမ့ၢ်ဒၣ် ပကထံၣ်ဘၣ်လံာ်စီၤဖံကိလး, အဝဲသ့ၣ်ခံဂၤအံၤအမဲာ်ညါန့ၣ် စီၤအၤဘြၤဟၣ်မၤဝဲဒၣ်တၢ်အၢၣ်လီၤ, တၢ်မနုၤတၢ်အၢၣ်လီၤလဲၣ်. အဝဲဒၣ်သူဝဲဒၣ်မကၠံထူၣ်, အဝဲသူဝဲဒၣ်မကၠံထူၣ်, ဒီးမၤဝဲဒၣ်တၢ်အၢၣ်လီၤ, ဒီးယုၢ်ဝဲဒၣ်အမံၤအဃိန့ၣ် တနံၤအံၤပအိၣ်ဒီးတၢ်မၤလိခံခါ လၢပဝဲသ့ၣ်တဖၣ် ပကလဲၤသကိးတၢ် ဒ်တနံၤအံၤစီၤအၤဘြၤဟၣ်မၤတၢ်, ဒီးပဝဲသ့ၣ်တဖၣ်ပကြၢးမၤဒ်လဲၣ်. တၢ်နီၤဖးတၢလၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် ပကထံၣ်ဘၣ်ဖဲန့ၣ်တဲဒၣ်, ဒီးသူၣ်တၢ်, သူၣ်တၢ်မနုၤလဲၣ်. တၢ်လၢတနံၤညါအံၤ ပအဲၣ်ဒိးမၤလိတၢ်မၤလိတၢတဘီန့ၣ်မ့ၢ်ဒၣ် သူၣ်တၢ်, တၢ်အိၣ်မူလၢကဲဘျုးလၢပှၤခဲလၢာ်. စီၤအၤဘြၤဟၣ်သူၣ်တၢ်, တၢ်အိၣ်မူလၢအကဲဘျုးလၢပှၤခဲလၢာ်, ဖဲသူၣ်ဝဲဒၣ်မကၠံ, တၢ်လၢပဝဲသ့ၣ်တဖၣ် လၢပကၠိဘါယွၤအကပၤ ယပာ်သူၣ်ပာ်သး မကၠံအိၣ်တဘျုးထူၣ် တၢ်လၢမကၠံန့ၣ် မ့ၢ်တၢ်လီၢ်တခါလၢအဝဲသ့ၣ်တထူၣ်လၢအဝဲဒၣ်ခိးဝဲဒၣ်တၢ်ကိၢ်အတၢ်န့ၢ်မး, ဒီးအဝဲဒၣ်အိၣ်ဒီးအလၣ်အသၣ်အဒ့အထူၣ်အဖီအဂံၢ်, ကဲဘျုးခဲလၢာ်ခဲဆ့လီၤ. အဃိသတး ပကထံၣ်ဘၣ်ဝဲဒၣ်ဖဲ 1 မိၤၡ့ အဆၢဒိၣ် 12 အဆၢဖိ 3 န့ၣ်, တၢ်လၢစီၤအၤဘြၤဟၣ်လၢအမ့ၢ်ပှၤလၢအဘၣ်ဆိၣ်ဂ့ၤ ကဲဘျုးတဂၤန့ၣ် သူၣ်ဒၣ်တၢ်လၢအကဲဘျုးလီၤ. ပကထံၣ်ဘၣ်ဒၣ်ဖဲ 12 အဆၢဖိ 3 န့ၣ်တဲလဲၣ်, ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်ဆိၣ်ဂ့ၤလၢနဃိလီၤ. အအံၤမ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤအဃိန့ၣ်, အဝဲတသူၣ်သ့ၣ်ဂၤဘၣ်, သူၣ်ဝဲဒၣ်မကၠံ, တၢ်လၢမကၠံအလၣ်န့ၣ်, နဆံးလီၤအထံ, အအံၤပကတဲလၢအလၣ်, နဆံးလီၤအထံဒီးနယီၤဒီး နါစံၣ်န့ၣ် နနၢ်မံဆါန့ၣ် ဘျါတဘျီဃီလီၤ, အန့ၣ်အလၣ် အဟ့ၣ်တၢ်ကဒု, ပတတဲဒံးဘၣ်, အအံၤအလၣ်ဖိတခါလၢပဝဲသ့ၣ်တဖၣ် ပသိးအီၤန့ၣ်ယၤန့ၣ်, နနၢ်ဆါဘျါလီၤ. ဝံၤတဲတကးဒံးဘၣ် မကၠံအသၣ်ခါမး, စးထီၣ်လၢအဖျိဒီးပတိၢ်အီၣ်, မ့ၢ်တုၤထီၣ်လၢအလါထီၣ်ကဲဆူၣ်ဒီးပအီၣ်ဘဲ, မ့ၢ်တုၤလၢအမံမး, တၢ်လၢမကၠံထံန့ၣ် နအိၣ်တၢ်ကိၢ်ဟးထီၣ်နၤဧၢ တၢ်ကွၢ်နဟဲဖဲလဲၣ်မုာ်နၤဧၢ, ဒီးတကးဒံးဘၣ်, တၢ်လၢမကၠံအသၣ်ဒ်ပသ့ၣ်ညါဘၣ်လၢပှၤကိးဂၤဒဲးအီၣ်ဝဲဒၣ် ဒီးသ့ၣ်ညါဝဲအတၢ်ဘျုးတၢ်ဖှိၣ်န့ၣ်လီၤ. တမ့ၢ်ထဲအသၣ်ဘၣ် အချံလၢအိၣ်ဝဲဒၣ်လၢအပူၤန့ၣ်, အချံလၢအိၣ်ဝဲဒၣ် တဲနမံစံၣ်ဃာ်တနၤ, နမံစံၣ်ဃာ်တနၤ, ဒီးနမ့ၢ်အိးအီၤဒီးနွါနုၢ်ထံန့ၣ် ပိာ်မုၣ်အလုၢ်အလၢ်တၢ်ဆူးတၢ်ဆါသ့ၣ်တဖၣ်ဒၣ်လဲာ် ဘၣ်လီၤဘၣ်စးလီၤ. အခီၣ်လၢအမ့ၢ်ဝဲဒၣ်အဖံးန့ၣ်, ပဝဲသ့ၣ်တဖၣ်လၢအမဲာ်ညါ, ပထံၣ်ဝဲဒၣ်ပမဲာ်ချံမံဆါ, ဒီးပဘ့ၣ်မံသၣ်, ပမၤဝဲဒၣ်မကၠံဒံ, အဘ့ၣ်ပလဲၤကျီတဲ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 , ပဂံၢ်ဒီးအံသၣ်ပဖူဘျါလီၤနၤဧၢ, မကၠံအဂံၢ်, ကဲဘျုးကဲဖှိၣ်, အထူၣ်ကဲဘျုးကဲဖှိၣ်, ဒီးတၢ်လၢတကဲဘျုးကဲဖှိၣ်တအိၣ်နီတခါဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် စီၤအၤဘြၤဟၣ် အဝဲဒၣ်သူၣ်လီၤဝဲဒၣ် တၢ်ကဲဘျုးကဲဖှိၣ်လၢပှၤခဲလၢာ်အဂီၢ်အသိးန့ၣ်, တနံၤညါအံၤဖဲအဝဲဒၣ်သံန့ၣ် အဖိခွါစီၤအံၤစဲး ဆဲးဘၣ်ဘျုးဘၣ်ဖှိၣ်လၢသ့ၣ်ထူၣ်သ့ၣ်တဖၣ်အံၤအဃိစ့ၢ်ကီးန့ၣ်လီၤ. အဃိတနံၤညါအံၤ တၢ်အိၣ်မူလၢအကဲဘျုး လၢလံာ်စီဆှံအပူၤသ့ၣ်တဖၣ်, ဒီးတနံၤအံၤလၢတၢ်ချၢအမၤအသးသ့ၣ်တဖၣ်အံၤ, မ့ၢ်တၢ်တခါလၢစီၤအၤဘြၤဟၣ်အၢၣ်လီၤဝဲဒၣ်, အဝဲအတၢ်အိၣ်မူန့ၣ် မူဒီးကဲဘျုး, သူၣ်ဒၣ်တၢ်လၢအကဲဘျုး, ပာ်တ့ၢ်ဒၣ်တၢ်လၢအကဲဘျုးအသိးန့ၣ်, တနံၤညါအံၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး, ကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ်, တနံၤညါအံၤ စီၤအၤဘြၤဟၣ်ပာ်ဖျါထီၣ်ဝဲဒၣ် တၢ်မ့ၢ်တၢ်လၢအမ့ၢ်ဒၣ် ပဘၣ်အိၣ်မူကဲဘျုးလၢပှၤခဲလၢာ်အဂီၢ်န့ၣ်လီၤ. လံာ်မၤတၢ်အဆၢဒိၣ် 9 အဆၢဖိ 36 လၢဝ့ၢ်တပူၤလၢအမ့ၢ်ဒၣ်ဝ့ၢ်ယၤပိးန့ၣ်, ပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်လၢ နီၢ်တဘံၤသါ နီၢ်ဒီကါ, ပနၢ်ဟူဘူးထီဘိထီဘိတဘိယူၢ်ဃီန့ၣ်လီၤ. အဝဲတမ့ၢ်ပှၤအထူးအတီၤဘၣ်, မ့ၢ်မုၣ်ကမဲ, ဒီးတကးဒံးဘၣ် မ့ၢ်ပှၤတဂၤလၢ အဝဲဒၣ်အဟံးန့ၢ်တၢ်လီၤလီၤဆီဆီလၢကစၢ်ယွၤဟ့ၣ်အီၤလီၤလီၤဆီဆီန့ၣ်အိၣ်ဒီး ထးဆးတၢ်တဘိန့ၣ်လီၤ. တဘိဒ်တမ့ၢ်ကကးဘၣ် ကအိၣ်ဒီးထးဆးတၢ်တဖၣ်န့ၣ်လီၤ. တနံၤညါအံၤ တၢ်လီၤဆီလၢပှၤတဂၤအံၤအတၢ်အိၣ်မူန့ၣ် တၢ်ဆးတၢ်ထးလၢအိၣ်ဒီးန့ၣ် တမ့ၢ်ဟးဆှဲးပှၤဂၤဘၣ်. တနံၤညါအံၤ ပဝဲသ့ၣ်တဖၣ် ပမ့ၢ်သ့ထီၣ်ဘၣ်ထီၣ်လံန့ၣ် အါတက့ၢ်ပဟးဆှဲးပှၤဂၤ, ပဟးကတိၤဆါပှၤဂၤ, ပဟးကတိၤဒုၣ်ဒွဲၣ်ဘၣ်ပှၤဂၤ, ပပာ်ဒ့ၣ်ပာ်ကမၣ်အီၤညီန့ၣ်လီၤ. ပကထံၣ်ဘၣ်ဝဲဒၣ်နီၢ်တဘံၤသါ အဝဲဒၣ်အိၣ်ဒီးတၢ်လၢ်တခါလၢဆးတၢ်သ့န့ၣ် ကယဲၢ်မ့ၢ်ပှၤလၢအတၢ်ညၣ်ပြဲးသ့ၣ်တဖၣ်န့ၣ် အဝဲသ့ၣ်ဆးက့ၤန့ၢ်ဝဲ, ဒီးမၤဘံၣ်မၤဘၢဝဲဒၣ်ပှၤတၢ်ထူၣ်ဖျိန့ၣ်လီၤ. တနံၤညါအံၤ မ်ပသုတပာ်ဖျါထီၣ်ပှၤအတၢ်ထူၣ်ဖျိ, ပှၤအတၢ်ဂံၢ်စၢ်ဘါစၢ်တဂ့ၤ. ပှၤမ့ၢ်တဲပှၤတဂၤအံၤမ့ၢ် အ့ ပှၤတဂၤအံၤန့ၣ်ဂ့ၤန့ၣ် ဘၣ်လံ ဘၣ်ဆၣ်တဘၣ်သုဟဲထီထီၣ်လၢၤတဂ့ၤ, ဘၣ်ဆၣ်မ့ၢ်ဟဲတသ့ဂ့ၤကဆီလၢၤ အဃိန့ၣ် ပကထံၣ်ဘၣ်ဒၣ် နီၢ်တဘံၤသါအိၣ်ဝဲဒၣ်, အဝဲဒၣ်မ့ၢ်ပှၤတဂၤလၢ အဂ့ၢ်ဒ်တဖျါစုာ်စကုာ်ဘှဲၣ်ဘှဲၣ်ဘၣ်. အိၣ်ဝဲဒၣ်လၢယၣ်ဖိ, ယၣ်ဖိစ့ၢ်ကီးတမ့ၢ်ဝ့ၢ်ဖးဒိၣ်တဝ့ၢ်ဘၣ်, မ့ၢ်ဝဲဒၣ် ဝ့ၢ်ဖိဆံးဆံးဖိတဝ့ၢ်လၢတၢ်ကူလဲၢ်မၤကၤအကျိၤကွၢ်အလိၤဒ်အိၣ်ဝဲဒၣ်န့ၣ်လီၤ. တၢ်လီၤဆီမၤအသးတခါန့ၣ်တၢ်မနုၤလဲၣ်. မုၢ်တနံၤလၢအဝဲဒၣ်သံန့ၣ်, ဖဲဘၣ်လၢစီၤပ့းတရူးဟဲကဒီးဝဲဒၣ် လၢတၢ်လီၢ်ဖဲန့ၣ် ပကထံၣ်ဘၣ်ဝဲဒၣ်, ဖဲန့ၣ်မၤဘျါဝဲဒၣ်ပှၤလၢအဆါဃိးနံၣ်လၢအမ့ၢ်ဒၣ်စီၤအဲနံး, ပှၤသ့ၣ်တဖၣ်ထံၣ်ဝဲဒၣ်ဘျီန့ၣ် ဖဲနီၢ်တဘံၤသါ နီၢ်ဒီကါအံၤသံဝဲဒၣ်န့ၣ် ပှၤပာ်ထီၣ်လၢလီၢ်မံခိၣ်ဘျီန့ၣ် မတၤကမၣ်ကထါလဲၣ်. မုၣ်ကမဲသ့ၣ်တဖၣ်, ပှၤလၢအိၣ်ဖှီၣ်အိၣ်ယာ်သ့ၣ်တဖၣ်အံၤန့ၣ် ပာ်ထီၣ်လၢလီၢ်မံခိၣ်ဘျီန့ၣ် မၢဝဲဒၣ်ပှၤလဲၤဃ့ၢ်ခံဂၤလၢလုဒၣ် ဟဲက့ၤကိးစီၤပ့းတရူးတဘီ. တၢ်လၢယဖးဒီးယဘၣ်သူၣ်ဘၣ်သးန့ၣ် တဲဒၣ်ဒ်လဲၣ်. ဒီးပှၤဆှၢနုာ်အီၤလၢဒၢးထီၣ်ထီတတီၤအပူၤန့ၣ်, ဒီးပှၤမုၣ်ကမဲခဲလၢာ် ဆၢထၢၣ်လၢအဃၢၤ. မုၣ်ကမဲလၢဝ့ၢ်ယၣ်ဖိအပူၤ ဆၢထၢၣ်ညါခဲလၢာ်လၢ မတၤအဃၢၤလဲၣ်န့ၣ် ဆၢထၢၣ်လၢ နီၢ်တဘံၤသါအဃၢၤ, ဒီးအဝဲသ့ၣ်တၢ်လၢအမၤဝဲသ့န့ၣ်တၢ်မနုၤလဲၣ်. ဟဲစိာ်ဝဲဒၣ်အအီကံ ဒီးအယၣ်သ့ၣ်တဖၣ်, ဒီးပျးဝဲဒၣ်စီၤပ့းတရူးလၢအမ့ၢ်လဲၣ်, အအံၤမ့ၢ်ဝဲဒၣ်နီၢ်ဒီကါဆးန့ၢ်ပှၤန့ၣ်လီၤ. နီၢ်ဒီကါတမ့ၢ်ပှၤလၢအကတိၤတၢ်ဖျါနီတဘျီ, တကတိၤတၢ်လၢလံာ်စီဆှံပူၤနီတဆၢဘၣ်. ဘၣ်ဆၣ် ပကထံၣ်ဘၣ် ဖဲအဝဲဒၣ်သံန့ၣ် အတၢ်မၤဂ့ၤသ့ၣ်တဖၣ်အံၤ အိၣ်ဒီးလဲၤတွ့န့ၣ်လီၤ. တနံၤညါအံၤ မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပှၤ, ပဝဲသ့ၣ်တဖၣ် လဲၤတွ့ လၢပဝဲသ့ၣ်တဖၣ်ပပာ်တ့ၢ် မ့ၢ်တၢ်မနုၤလံလဲၣ်. မ့ၢ်အီသံအသးခုလီၤ, သံ ပှၤတနီၤသံပှၤသးခု, သံလံအါဂ့ၤန့ၣ် သံဒီး သးခုလီၤတကပၤ, ဒ်န့ၣ်စ့ၢ်ကီးကအိၣ်ဝဲဒၣ်လီၤ. ဘၣ်ဆၣ်ပကထံၣ်ဘၣ်ဖဲန့ၣ် ဖဲစီၤပ့းတရူးထံၣ်ဘၣ်ဒၣ်မုၣ်ကမဲတဂီၤ အတၢ်ပာ်ဖျါထီၣ်ဝဲဒၣ် နီၢ်တဘံၤသါအတၢ်မၤဂ့ၤဘျီန့ၣ် စီၤပ့းတရူးချံးလီၤခီၣ်, မတၤမးတတဲမၤဘျါက့ၤဘၣ်နီၤ, ချံးလီၤခီၣ်ဒီးဘါထုကဖၣ်, ဒီးနီၢ်တဘံၤသါ အဝဲဒၣ်မူထီၣ်က့ၤဝဲဒၣ်န့ၣ်လီၤ. အပၢ်သံအိၣ် 25 နံၣ်လံ, အပၢ်သံခါအိၣ်ဒၣ် 53 နံၣ် ဖဲတခါယအိၣ်ဃိးတီၤ, တၢ်လၢအပၢ်န့ၣ် တမ့ၢ်လၢပှၤလီၤလီၤဆီဆီလၢ ဖျါ, အဝဲမၤတၢ်သးခုကစီၣ် တုၤဒၣ်လဲာ်လၢအနၢ်တအၢတခီပၤ လဲၤစိာ်တၢ်သးခုကစီၣ်, ဒီးတၢ်ညၣ်ဂိၤဘၣ်အီၤ, ဒီးအနၢ်တအၢတခီပၤ ဒီးတကးဒံးဘၣ်, အဝဲဒၣ်တၢ်လၢအမၤဝဲတခါတုၤမုၢ်မဆါန့ၣ် မံက့ၤပှၤတဲ ပှၤတဲပှၤဒ်လဲၣ်, သုလုၢ်ထီၣ်သုပၢ် အခီၣ်လီၢ်တတုၤနီတဂၤဘၣ် မ့ၢ်စ့ၢ်ကီးန့ၣ်လီၤ. အဝဲဒၣ်ကိးမုၢ်ဟါဒဲး ဘါယွၤဟံၣ်ဖိဃီဖိတၢ်ဘါဝံၤန့ၣ် စံၣ်လီၤစိာ်ဒီးထၢၣ်တဖျၢၣ် ပူၤအိၣ်ဒီးလံာ်စီဆှံဒီးလံာ်သးဝံၣ်, ဟးဘါနွံယၤတဟါန့ၣ် ဟံၣ်ဖိဃီဖိခံဒူၣ်မ့တမ့ၢ်သၢဒူၣ်, အတၢ်အိၣ်ဖှိၣ်ဖိမတၤဆါလဲၣ်န့ၣ် သ့ၣ်ညါဝဲကိးဂၤဒဲး, အတၢ်အိၣ်ဖှိၣ်ဖိသ့ၣ်တဖၣ်မၤတၢ်မနုၤလဲၣ်သ့ၣ်ညါကိးဂၤဒဲး, ဒီးလီၤဆီတခါန့ၣ် အတၢ်အိၣ်ဖှိၣ်ဖိသ့ၣ်တဖၣ်ဖဲအသံန့ၣ် အဝဲဒၣ်လဲၤခူၣ်န့ၢ်ဝဲအပူၤ, ပှၤယီၢ်မံတအိၣ်ယီၢ်ဃုာ်ဝဲဒၣ်, အဃိန့ၣ် ပကထံၣ်ဘၣ်ဝဲဒၣ်, အဝဲဒၣ်မၤဘၣ်တၢ် 26 နံၣ်ဃၣ်ဃၣ်လီၤ. ဘၣ်ဆၣ်တုၤလၢခဲအံၤ အဝဲသံအိၣ် 25 နံၣ်လံ. ပှၤမၤလၤကပီၤလၢအမ့ၢ်ဒၣ် 25 နံၣ် Jubilee ဝံၤဒီးလီၢ်ခံတနံၣ် ဒီးအပၢ်စူးကွံာ်သးလီၤ. အခဲအံၤသံအိၣ် 25 နံၣ်လံ. ဘၣ်ဆၣ်တုၤခဲအံၤ ပှၤတသးပ့ၤနီၣ်, အကတိၤပယီၤကျိာ်တဘၣ်လီၤလီၤဆီဆီဘၣ်ဆၣ် ပယီၤသုးခိၣ်သုးနၢ်သ့ၣ်တဖၣ် မ့ၢ်ဘါယွၤန့ၣ် ကိးဆရာမ, ဆရာလာပြီး တရားဟောပေး, ယကွၢ်ကတိၤပယီၤကျိာ်တမ့ၢ်ကီးလီၤလီၤဆီဆီဘၣ်. ဘၣ်ဆၣ်ပကထံၣ်ဘၣ်တုၤမုၢ်မဆါတနံၤအထံး အမံၤကတိၤဒံးတၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်က Livingstone ပဖးဘၣ်တၢ်စံၣ်စိၤတဲစိၤလီၤဆီတခါ, ဖဲအဝဲဒၣ်သံဝဲဒၣ်န့ၣ် အသကိးတဂၤန့ၣ် ဟီၣ်မးဟီၣ်လီၤ. ပှၤသူဘၣ်ဘၣ်မနုၤဃိလဲၣ်, နဟီၣ်ထဲတဲယမ့ၢ်အသကိးန့ၣ်လီၤ. ဒီးနမ့ၢ်အသကိးနဟီၣ်ပသ့ၣ်ထဲဘၣ်မနုၤလဲၣ်. တဲဝဲဒၣ်အဝဲတချုးလဲၤ mission အခါန့ၣ် ကိးယၤဒ် ယမါတချုးဘၣ်, ဒီးယအဲၣ်တၢ်ဆၢကတီၢ်တန့ၢ်ဘၣ် အခ့အသရၣ်ဖးဒိၣ်သံလံ. အဝဲဟ့ၣ်လီၤသးလၢကစၢ်ယွၤအဂီၢ်, ယဲတုၤခဲအံၤတမၤဘၣ်တၢ်မနုၤမးလၢကစၢ်ယွၤအဂီၢ်လၢတၢ်ကဲဘျုးကဲဖှိၣ်ဒံးဘၣ်န့ၣ်လီၤ. အဃိတနံၤညါအံၤ စီၤအၤဘြၤဟၣ်သူၣ်ဝဲဒၣ် သ့ၣ်လၢအမ့ၢ်ဒၣ်မကၠံ, ကဲဘျုးလၢအလၣ်တုၤလၢအဂံၢ်, ကဲဘျုးထီဘိကိးဆၢကိးကတီၢ်ဒဲး. အဃိန့ၣ် ဒ်အဝဲဒၣ်သူၣ်ဝဲဒၣ်သ့ၣ်အထူၣ်, ဒီးအဝဲဒၣ်ပာ်ဖျါဝဲဒၣ်အတၢ်အိၣ်မူ မ့ၢ်တၢ်လၢအကဲဘျုးအသိးန့ၣ် တနံၤညါအံၤပဝဲသ့ၣ်တဖၣ် လၢပဟံၣ်ပူၤဃီပူၤ, လၢပတၢ်ဘၣ်ထွဲ, လၢတနံၤညါအံၤပတၢ်လဲၤအပူၤ, မ်ပကသ့ၣ်နီၣ်ထီၣ်က့ၤ ဖဲပထံၣ်မကၠံထူၣ်မ့ၢ်ဂ့ၤ, သ့ၣ်နီၣ်ထီၣ် တနံၤညါအံၤ အိၣ်မူကဲဘျုး လၢပှၤကိးဂၤဒဲးအဂီၢ်, လၢကိးဆၢကိးကတီၢ်ဒဲးအဂ့ၢ်ဒ်လဲၣ်. ကစၢ်ယွၤပာ်လီၤနၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒ်နဘၣ်ဆိၣ်ဂ့ၤအသိး ပှၤလၢအဘၣ်ထွဲဒီးနၤခဲလၢာ်ကဘၣ်ဆိၣ်ဂ့ၤအဃိန့ၣ်လီၤ. အအံၤမ့ၢ်တၢ်ဂ့ၢ်တခါလၢပထံၣ်ဘၣ်အီၤ လၢတၢ်ဂ့ၢ်တၢတခါန့ၣ်လီၤ. ခံခါတခါ တၢ်လၢပမၤလိန့ၢ်အီၤန့ၣ် အဝဲဒၣ်သူၣ်လီၤတၢ် မ့ၢ်တၢ်တခါလၢပာ်ဖျါထီၣ်ဝဲဒၣ်ကစၢ်ယွၤအမံၤ. အဃိန့ၣ် တနံၤအံၤလံာ်စီဆှံတဲ နမၤတၢ်တမံၤဂ့ၤတမံၤဂ့ၤန့ၣ် မ်ယွၤအလၤကပီၤအိၣ်ဖျါထီၣ်န့ၣ်တက့ၢ်. တနံၤညါအံၤ ပဝဲအဃိသတးန့ၣ် တၢ်လၢဒုးသ့ၣ်နီၣ်ထီၣ်က့ၤယၤတခါအခံန့ၣ် ပှၤမၤတၢ်သးခုကစီၣ် မၤမ့ၢ်တသးခုလၢၤန့ၣ် မ့ၢ်မတၤတဂၤသးခုကကဲလဲၣ်. တၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်ယွၤအဖိသ့ၣ်တဖၣ်ဘၣ်သးခု, ယဲယစံးဘျုးကစၢ်ယွၤဒိၣ်မး တၢတခါလၢတဂီၤညါအံၤ ယဖုသံနီၣ်ဘၣ်, ခံခါတခါယသ့ၣ်ညါဘၣ်ကစၢ်ယွၤ, ဒီးသၢခါတခါယမၤဘၣ်ကစၢ်ယွၤအတၢ်မၤ, လွံၢ်ခါတခါယဟဲလၢကစၢ်ယွၤအအိၣ်ဒီးယကက့ၤဘၣ်လၢကစၢ်ယွၤအအိၣ်အဃိန့ၣ် အအံၤမ့ၢ်တၢ်တခါလၢပစံးဘျုးကစၢ်ယွၤအလီၢ်အိၣ်အဒိၣ်ကတၢၢ်လီၤ. တနံၤအံၤတၢ်ခဲလၢာ်န့ၣ်ဘၣ်ဃးဒီးကစၢ်ယွၤန့ၣ်လီၤ. တၢ်လၢအပူၤဖျဲးဒီးလံာ်စီဆှံတဲဝဲဒၣ် တၢ်လၢအပူၤဖျဲးဒီးကစၢ်ယွၤအစုတၢ်ဘၣ်တ့တအိၣ်နီတခါဘၣ်. ယိၤဟၣ်အဆၢဒိၣ် 1 အဆၢဖိ 3 န့ၣ်တဲလဲၣ်, တၢ်လၢအပူၤလၢအဝဲဒၣ်အစုတအိၣ်နီတခါဘၣ်. ပမ့ၢ်ကွၢ်စ့ၢ်ကီး ဧ့ၤဘြံၤအဆၢဒိၣ် 3 အဆၢဖိ 4 တဲလဲၣ်, ဟံၣ်ဒ့ပှၤသူၣ်ဝဲတဂၤဂၤလီၤ. မ့ၢ်ပှၤလၢအသူၣ်ထီၣ်တၢ်ခဲလၢာ် မ့ၢ်ဝဲဒၣ်ယွၤလီၤ. အဃိတနံၤညါအံၤ စီၤအၤဘြၤဟၣ် အဝဲဒၣ်သူၣ်သ့ၣ်ဒၣ်လဲာ်န့ၣ် ယုၢ်ဝဲဒၣ်မံၤလၢတၢ်မနုၤလဲၣ်, တၢ်လီၤထူလီၤယိာ် eternal God လၢအမ့ၢ်ဒၣ် လီၤထူလီၤယိာ်အကစၢ်န့ၣ်လီၤ. ခီဖျိလၢအဝဲသူၣ်သ့ၣ်အဃိ ပှၤသ့ၣ်ညါကဒီးကစၢ်ယွၤ, ခီဖျိလၢအဝဲသူၣ်သ့ၣ်အဃိ အတၢ်အိၣ်မူကဲဘျုးန့ၣ် ပှၤလၢအဘၣ်ထွဲဒီးပှၤဖလ့ၡသးဖိသ့ၣ်တဖၣ်သ့ၣ်ညါဝဲဒၣ်န့ၣ်လီၤ. အဝဲဒၣ်သူၣ်သ့ၣ်အဃိ ကဲထီၣ်စ့ၢ်ကီး တၢ်အုၣ်သးတခါလၢမၤဝဲဒၣ်တၢ်အၢၣ်လီၤ လၢပကထံၣ်ဘၣ်ဒၣ်လၢ ပှၤတခီဘီမုၢ်ဖိသ့ၣ်တဖၣ်အကျါန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်တနံၤညါအံၤ လံာ်စီဆှံသိၣ်လိပှၤကစၢ်ယွၤအတၢ်အၢၣ်လီၤသ့ၣ်တဖၣ်န့ၣ် တမ့ၢ်ထဲလၢမိၢ်ပၢ်လၢပျၢၤသ့ၣ်တဖၣ်ဘၣ်. မ့ၢ်ဝဲဒၣ်ပှၤမူကိးဂၤဒဲးအဂီၢ်န့ၣ်လီၤ. တနံၤအံၤပဝဲသ့ၣ်တဖၣ်လၢအမူဒီးလဲၤသကိးတၢ်လၢတနံၤအံၤကိးဂၤဒဲးသ့ၣ်ညါ တၢ်လၢပမၤအီၤန့ၣ် မ်ယွၤအမံၤဘၣ်တၢ်လၤကပီၤန့ၣ်တက့ၢ်. For the glory of the Lord, တၢ်အိၣ်မူန့ၣ်ကဘၣ်မ့ၢ်ဒၣ်လၢကစၢ်ယွၤအလၤကပီၤအဂီၢ်လီၤ. ပစံၣ်တဲၤတဲလီၤတၢ်မုာ်, ပစံၣ်တဲၤတဲလီၤတၢ်သ့, ကစၢ်ယွၤမၤတၢ်လီၤလးသ့ၣ်ညါ မ့ၢ်လၢယွၤအလၤကပီၤအဂီၢ်လီၤ. အါတက့ၢ်မဲာ်ညါ ပမ့ၢ်စံၣ်တဲၤတဲလီၤတၢ် ပှၤမ့ၢ်တဲအ့ၣ်အ့ၣ် နစံၣ်တဲၤတဲလီၤ ပကနၣ်မုာ်မး, ကနၣ်တလၢကနၣ်ပသးခု, ဘၣ်ဆၣ်ယက့ၤဆိကမိၣ်က့ၤ မ့ၢ်နတၢ်စံၣ်တဲၤတဲလီၤကစီဒီဧါ, မ့မ့ၢ်မ့ၢ်ကစၢ်ယွၤအကလုၢ်ကထါလဲၣ်. တနံၤညါအံၤ နကတိၤတၢ်လၢပှၤကညီအတၢ်ဘၣ်သးမ့ၢ် နကတိၤကစၢ်ယွၤအကလုၢ်ကထါလဲၣ်, မ့ၢ်တၢ်တခါလၢပဘၣ်ပာ်သး. ယမိၤၡ့အဆၢဒိၣ် 5 အဆၢဖိ 3 န့ၣ်တဲလဲၣ်, ယွၤမၤတၢ်အၢၣ်လီၤအီလီၤန့ၣ် ပပၢ်တဖၣ်တမ့ၢ်ဘၣ်, မ့ၢ်အမၤဝဲဒီးပှၤပဝဲ, ဃုာ်ဒီးပှၤမူခဲလၢာ်န့ၣ်လီၤ. မ့ၢ်စံးဒ်န့ၣ် တနံၤအံၤပဝဲသ့ၣ်တဖၣ်လၢပမူသ့ၣ်တဖၣ် ဒ်ပၢ်စီၤအၤဘြၤဟၣ်သိၣ်လိပှၤအသိးတၢ်မနုၤလဲၣ်, မၤတၢ်လၢကစၢ်ယွၤအလၤကပီၤကိၣ်ဖျါအဂီၢ်န့ၣ်လီၤ. တနံၤညါအံၤ တၢ်အိၣ်မူလၢအကဲဘျုးန့ၣ် အုၣ်အသး ဒိၣ်န့ၢ်ဒံး တနံၤညါအံၤတၢ်စံးတၢ်ကတိၤလီၤ. စီၤအၤဘြၤဟၣ် အဝဲဒၣ် အတၢ်ပာ်လီၤဝဲဒၣ် တၢ်အၢၣ်လီၤအီလီၤအံၤအဃိန့ၣ် ယွၤအမံၤဘၣ်တၢ်စံးထီၣ်ပတြၢၤအါထီၣ်အဃိ ပကထံၣ်ဘၣ်ဝဲဒၣ်ဖဲ 1 မိၤၡ့ 22, 21 အဆၢဖိ 22 ဖဲန့ၣ် ပကထံၣ်ဘၣ်ဝဲဒၣ် စီၤအဘံၤမ့လ့း မ့ၢ်စီၤပၤတဂၤ, မ့ၢ်ပှၤခိၣ်ပှၤနၢ်တဂၤ, မ့ၢ်ပှၤပျံၤၡသးအခိၣ်နၢ်တဂၤ, ဘၣ်ဆၣ်တဲဝဲဒၣ်စီၤအၤဘြၤဟၣ်ဒ်လဲၣ်. ပကထံၣ်ဘၣ်ဝဲဒၣ်ဖဲအံၤန့ၣ် တဲဝဲဒၣ်, ပကထံၣ်ဘၣ်ဝဲဒၣ်ဖဲလံာ် 1 မိၤၡ့ ဆၢဒိၣ် 21 အပူၤ ပကထံၣ်ဘၣ်ဝဲဒၣ် ပာ်ဖျါဝဲဒၣ်ဖဲအံၤန့ၣ် ပမ့ၢ်ကွၢ်ဝဲဒၣ် လံာ်စီဆှံအပူၤပာ်ဖျါဝဲဒၣ် လၢပဝဲသ့ၣ်တဖၣ်န့ၣ် တဲဝဲဒၣ်လဲၣ်, စီၤအဘံၤမ့လ့းန့ၣ် တဲဝဲဒၣ်ဒ်အံၤ, တၢ်မၤအသးလၢအဆၢကတီၢ်ဖဲန့ၣ် စီၤအဘံၤမ့လ့းဒီးအပှၤသုးမုၢ်အခိၣ် စီၤဖံကိလးစံးဘၣ်စီၤအၤဘြၤဟၣ်ဒီးစံးဝဲဒၣ်, ကယဲၢ်နမၤတၢ်တမံၤလၢ်လၢ်န့ၣ် ယွၤအိၣ်ဒီးနၤလီၤ. ကယဲၢ်နမၤတၢ်န့ၣ် ပှၤတခီဘီမုၢ်ဒၣ်လဲာ်ထံၣ်ဝဲဒၣ် ပှၤတဂၤအံၤကစၢ်ယွၤအိၣ်ဒီးအီၤ. တနံၤညါအံၤမ့ၢ်ပှၤထံၣ်ကစၢ်ယွၤလၢပဝဲသ့ၣ်တဖၣ် ပတၢ်အိၣ်မူတဘျီဘျီ, ဖိသၣ်တဂၤ အဝဲဒၣ်ထံၣ်ဝဲဒၣ်အပၢ် ဟဲဝဲဒၣ်လၢဟံၣ်ဘျီဃီ, အမိၢ်မိၢ်မိၢ် ကစၢ်ယွၤဟဲလံ ဟဲဘါန့ၢ်ပှၤတၢ်. ဆိတနံၤညါအံၤန့ၣ် မ့ၢ်တၢ်တခါလၢတၢ်ကတိၤဖိယိယိဖိသ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤ ဖဲပကထံၣ်တဲယွၤအိၣ်ဒီးနၤအဃိ ခဲကနံၣ်အံၤ ဆိၣ်လီၤနသးလၢယွၤအမဲာ်ညါ, လၢနတလီန့ၢ်ယၤဘၣ်, ယဖိခွါဒီးယစဲးယသွဲၣ်ဘၣ်န့ၣ်တက့ၢ်. တၢ်ဘျုးတၢ်ဖှိၣ်လၢယမၤနၤအသိးန့ၣ် နဘၣ်မၤယၤဒီးကီၢ်လၢနအိၣ်တမှံၤလၢအပူၤလီၤ. ပှၤတခီဘီမုၢ်ဖိကစၢ်ယွၤ, ပှၤတခီဘီမုၢ်ဖိအစီၤပၤသ့ၣ်တဖၣ် ဘၣ်အသးလၢစီၤအၤဘြၤဟၣ် ဘၣ်ဆိၣ်ဂ့ၤအသိး အဝဲသ့ၣ်တဖၣ် ကစၢ်ယွၤကမၤတၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် လၢလံာ်စီဆှံပူၤန့ၣ် ပှၤလွံၢ်ဂၤ, နစးဖးတၢဒီးနထံၣ်အတၢ်လီၤလးတခါ, ခံဒီးနထံၣ်တၢ်လီၤလးတခါန့ၣ်မ့ၢ်ဒၣ် စီၤမ့ၡး, စီၤၡၤဒြး, စီၤအၤဘ့းဒၤနကိၣ်, ဒီးစီၤဒၤနံးယ့လးအဝဲသ့ၣ်တဖၣ်လီၤ. ပမ့ၢ်ကွၢ်ဒၤနံးယ့လးအဆၢဒိၣ် 1 န့ၣ် အဝဲသ့ၣ်တဖၣ် ဘၣ်တၢ်စိာ်ခီအီၤလၢတခီထံတခီကီၢ်, တၢ်စံးတၢ်ကတိၤဆီတလဲအသး, တၢ်အီၣ်တၢ်အီဆီတလဲအသး, တၢ်အိၣ်တၢ်ဆိးဆီတလဲအသး, တၢ်ခဲလၢာ်ဆီတလဲအသး ဘၣ်ဆၣ်ပကထံၣ်ဘၣ်ဖဲ အဝဲသ့ၣ်ပှၤဒီအီၣ်စီၤပၤအတၢ်အီၣ်န့ၣ် တဲဝဲဒၣ်ဟ့ၣ်ဒၣ်ပှၤတၢ်အီၣ်လၢအမ့ၢ်ဝဲဒၣ် တၢ်ဒီးတၢ်လၢ်လၢအကဆှီ, ဒီးထံ, မ့မ့ၢ်စီၤပၤအတၢ်အီၣ်တၢ်အီဒုး မ်ပသုတအီၣ်တဂ့ၤ. စီၤပၤအတၢ်အီၣ်တၢ်အီန့ၣ် အဲၣ်ဒိးတဲမလဲၣ်, ပာ်ဃုာ်ဒီးတၢ်မူၤတၢ်ဘှီးအဃိသတးန့ၣ် ဒုးအီၣ်ပှၤတဂ့ၤ, မၤကွၢ်ပှၤအသီ 10, အအံၤမ့ၢ်ဝဲဒၣ်ဃ့ဝဲ request န့ၣ်လီၤ. မၤကွၢ်ပှၤအသီ 10, ဒီးကစၢ်ယွၤန့ၣ်ပှၤလၢ အမၤလၤကပီၤန့ၣ် အဝဲဒၣ်မၤလၤကပီၤဝဲန့ၣ်လီၤ. အဃိပကထံၣ်ဘၣ်ဒၣ်အသီ 10 န့ၣ် အဝဲသ့ၣ်အတၢ်ကူၣ်ဘၣ်ကူၣ်သ့အါန့ၢ်ထံဖိကီၢ်ဖိခဲလၢာ်အဆး 10, အန့ၣ်ပကထံၣ်ဘၣ်ဝဲဒၣ်လၢဒၤနံးယ့လးအပူၤန့ၣ်လီၤ. ကွၢ်ကဒီးလၢခံဆၢတဆၢ, ဒၤနံးယ့လးအဆၢဒိၣ် 2 န့ၣ် ပကထံၣ်ဘၣ်ဖဲစီၤပၤမံမီၢ်တၢ်န့ၣ် ပကထံၣ်ဘၣ်မတၤမးဖးတဘၣ်တသ့ၣ်ညါ. အဃိသတးန့ၣ် တၢ်လၢပဖးမၤလိန့ၢ်ကဒီးတၢ်မနုၤလဲၣ်, တၢ်လၢပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့န့ၣ် တၢ်လၢအမၤတသ့ဝဲန့ၣ် အိၣ်တခါတခါထီဘိမ့ၢ်န့ၣ်လီၤ. စီၤပၤတဲအီၤဖးန့ၢ်တၢ်မံမီၢ်, ဒီးတၢ်မံမီၢ် မ့ၢ်မတၤတဂၤကသ့ၣ်ညါနတၢ်လဲၣ်. သုလီအီၣ်ယၤယံာ်လံ. ယတဲပျးသုမး သုတဲယၤ အခံတဘျီ တဲပျးသု ယတၢ်မံမီၢ် တၢ်ဟဲလၢကစၢ်ယွၤနမၤတဘၣ်. မတၤမးဖးတဘၣ်လၢ အဝဲသ့ၣ်ဖးဝဲမံဘၣ်ဒ်ကဘၣ်ဆိၣ်ဂ့ၤ ကစၢ်ယွၤ, စီၤပၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, ဘၣ်ဆၣ်သုဖးမ့ၢ်တဘၣ် သုဟံၣ်ကကဲထီၣ်တၢ်အံၣ်အလီၢ်လီၤ. စီၤပၤန့ၣ်ပာ်ထီၣ်ထီနၤသ့အသိးန့ၣ်, စီၤပၤန့ၣ်စံၣ်ညီၣ်နၤသ့န့ၣ် သးပ့ၤနီၣ်နီတဘျီတဂ့ၤ. တနံၤညါအံၤ နမံသန့ၤသးဒီးစီၤပၤ, ဒ်အဝဲပာ်ထီၣ်ထီနၤ နအိၣ်ဘၣ်အမုာ်အခါန့ၣ်, သ့ၣ်နီၣ်စ့ၢ်ကီး အဝဲဒၣ်မ့ၢ်ဆီၣ်လီၤနၤ နအိၣ်တၢ်လီၢ်တအိၣ်ဘၣ်န့ၣ်လီၤ. မ့မ့ၢ်ကစၢ်ယွၤ လၢ နသန့ၤနသးလၢအီၤတဂၤန့ၣ် အဝဲဒၣ်တဆီၣ်လီၤနၤနီတဘျီ, တဆီၣ်လီၤနၤနီတဘျီဘၣ်. ပကထံၣ်ဘၣ်ဒၣ်ဖဲန့ၣ် ဖဲပှၤကဟးလူၤဖီၣ်ဝဲဒၣ် ပှၤကူၣ်ဘၣ်ကူၣ်သ့လၢအကဖးစီၤပၤအတၢ်မံမီၢ်တဘၣ်သ့ၣ်တဖၣ်အခါန့ၣ် စီၤဒၤနံးယ့လးတဲဒၣ်သုမၤမလဲၣ်. အခဲအံၤ အဝဲသ့ၣ်လၢပှၤပာ်အီၤလၢပှၤကူၣ်ဘၣ်ကူၣ်သ့အကျါလံန့ၣ် သုတမၤမနုၤလဲၣ်. ပှၤစံးဆၢစီၤပၤတၢ်မံမီၢ်တဘၣ်နီတဂၤဘၣ်အဃိန့ၣ် ခဲအံၤပှၤကိးဂၤဒဲး ပှၤကူၣ်ဘၣ်ကူၣ်သ့လၢစံးလီၤသး ပှၤမၤကူပှၤမၤဒဲးခဲလၢာ်ခဲဆ့ ကဘၣ်တၢ်ဖီၣ်ဃာ်အီၤဒီးမၤသံအီၤခဲလၢာ်လီၤ. ဖဲန့ၣ်တဲဝဲဒၣ် ဟ့ၣ်ယၤတၢ်ဆၢကတီၢ်တဘျီ, စီၤဒၤနံးယ့လးဃ့ဝဲဒၣ်တၢ်ဆၢကတီၢ်တဘျီ လၢတၢ်မနုၤလဲၣ်. ဃ့ဝဲဒၣ်လၢအတံၤသကိးလွံၢ်ဂၤ, ဒီးအဝဲသ့ၣ်တဖၣ်ကဃ့တၢ်လၢကစၢ်လၢအသ့ၣ်ညါတၢ်လၢဖံးလၢလာ်, ပကထံၣ်ဘၣ်ဝဲဒၣ် ဖဲန့ၣ်အဝဲသ့ၣ်တဖၣ်ဘါထုကဖၣ်န့ၣ် ကစၢ်ယွၤအိးထီၣ်န့ၢ် အဝဲသ့ၣ် စီၤပၤတၢ်မံမီၢ်တခါဃုာ်ဃုာ်ဒီးအခီပညီ ဒ်သိးပမဲာ်ညါပမၤလိတၢ် ကဘျၣ်ဃုာ်ဒီးခဲစ့းတဘျီဃီန့ၣ်လီၤ. ကဘျၣ်ဒီးစကဘျ့ၣ်တဘျီဃီန့ၣ်လီၤ. အဃိန့ၣ် မ့တမ့ၢ်ဘၣ်လၢတၢ်ဂ့ၢ်ကီဒ်အံၤအိးထီၣ်န့ၣ် တၢ်ကတိၤတခါအံၤတဟဲထီၣ်ဘၣ်. ဒၤနံးယ့လးအဆၢဒိၣ် 2 အဆၢဖိ 47 န့ၣ် ဖဲအဝဲသ့ၣ်ဖးန့ၢ်ဝဲစီၤပၤတၢ်မံမီၢ်ဒီးတဲဝဲအခီပညီဝံၤန့ၣ် စီၤပၤတဲလဲၣ် ဒီးစီၤပၤစံးစီၤဒၤနံးယ့လးဒီးစံးဝဲဒၣ်, မ့ၢ်မးသုကစၢ်န့ၣ်မ့ၢ်ကစၢ်တဖၣ်အကစၢ်, ဒီးစီၤပၤတဖၣ်အကစၢ်, ဒီးမ့ၢ်နလီၣ်ဖျါတၢ်အိၣ်ခူသူၣ်တမံၤအံၤသ့ဒီး, မ့ၢ်ဝဲလၢတၢ်လီၣ်ဖျါတၢ်အိၣ်ခူသူၣ်တဖၣ်န့ၣ်လီၤ. တၢ်သ့ၣ်တဖၣ်တဘျီဘျီပဝဲသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တနံၤညါအံၤ တၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ကစၢ်ယွၤသ့တၢ်လၢာ် လၢတနံၤညါအံၤ အလၤကပီၤကအိၣ်ဖျါထီၣ် လၢနသန့ၤနသးလၢအီၤန့ၣ် ပကထံၣ်ဘၣ်ဝဲဒၣ် စီၤပၤတဂၤအံၤထီၣ်ဖျဲးဒၣ်လၢအထးခိၣ်. ပမ့ၢ်ကွၢ်ကဒီးလၢသၢန့ၣ်ဖျါလၢတၢ်မနုၤလဲၣ်. အဝဲသ့ၣ်တဖၣ်ပှၤကတ့ၢ်လီၤလၢမ့ၣ်အူပူၤ, စီၤမ့ၡး, စီၤၡဒြး, စီၤအဘ့းဒၤနကိ, ဒီးအဝဲသ့ၣ်တဖၣ်အတၢ်နာ်ဒုးမ့ၢ်တၢ်နာ်လၢတနံၤညါအံၤ ပကဘၣ်ကဲခ့ခါ စီၤမ့ၡး, စီၤၡဒြး, စီၤအဘ့းဒၤနကိလီၤ. အဂ့ၢ်ဒ်လဲၣ်, ကစၢ်လၢပသန့ၤပသးလၢအီၤန့ၣ် မၤပူၤပှၤလၢမ့ၣ်အူပူၤသ့, မ့ၢ်တမၤပူၤပှၤဒၣ်လဲာ်န့ၣ် ပတညိကွံာ်အီၤဘၣ်. ခီဖျိလၢအဝဲသ့ၣ်တဖၣ်အဃိန့ၣ် ပကထံၣ်ဘၣ် စီၤပၤ လၢအတၢနုာ်အဝဲလၢမ့ၣ်အူပူၤန့ၣ် အထးခိၣ်ဟဲက့ၤသီၣ်ထီၣ်ဝဲဒၣ်ဒ်လဲၣ်. ပကထံၣ်ဘၣ်ဒၣ်ဖဲ 3 အဆၢဖိ 20 န့ၣ် တဲဝဲဒၣ်ဒ်လဲၣ်. ပကထံၣ်ဘၣ်ဒၣ် ဒီးမၤလိာ်ပှၤအဂံၢ်ဆူၣ်ဘါဆူၣ် ပှၤအဂံၢ်ဆူၣ်အဘါဆူၣ်လၢအသုးမုၢ်အကျါတဖၣ် ဒ်သိးအကစၢဃာ်စီၤၡဒြး, စီၤမ့ၡး, စီၤအဘ့းဒၤနကိဒီးတ့ၢ်လီၤကွံာ်အီၤ လၢမ့ၣ်အူတဖၣ်အပူၤလီၤ. တပူၤဖျဲးနီတဂၤဘၣ်န့ၣ် စီၤပၤအထးခိၣ် မၢပှၤတ့ၢ်လီၤ. ဘၣ်ဆၣ်ပမ့ၢ်ကွၢ်က့ၤကဒီး ဖဲအဝဲသ့ၣ် အခိၣ်သူဒီးတနၢအူဘၣ်, တနၢနၤလၢမ့ၣ်အူလုၢ်ဘၣ်. ဖဲန့ၣ်စီၤပၤအကလုၢ်က့ၤသီၣ်ထီၣ်ဒ်လဲၣ်. ပကထံၣ်ဘၣ် စီၤပၤနဘူၤခၣ်နံစၢ်ကတိၤတၢ်ဒီးစံးဝဲဒၣ်, စီၤၡဒြး, စီၤမ့ၡး, စီၤအဘ့းဒၤနကိ ဖၣ်အကစၢ်လၢအမၢလီၤအကလူးတဂၤ, ဒီးမၤပူၤမၤဖျဲးအခ့အပှၤလၢအသန့ၤအသးလၢအီၤ, လဲလိာ်စီၤပၤအတၢ်မၤလိာ်, ဒီးဟ့ၣ်လီၤကွံာ်အနီၢ်ခိဒ်သိး အသုတမၤလၢကစၢ်အဂၤတဖၣ်ဒီး သုတဘူၣ်ထီၣ်ဘါထီၣ်ကစၢ်အဂၤတဖၣ်တဂ့ၤ. အစီၤပၤအထးခိၣ် လၢခံလၢလာ်, မ်ပှၤသုတဘါကစၢ်အဂၤနီတဂၤတဂ့ၤ. ထဲဒၣ် ပှၤသၢဂၤအံၤ လၢအမ့ၢ်ဒၣ် ပှၤသၢဂၤအံၤအယွၤ လၢအမ့ၢ်ဒၣ်ကစၢ် လၢအဆီတလဲတၢ်သ့ခဲလၢာ် လၢအအိၣ်ဒီးတၢ်စိတၢ်ကမီၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် လၢတၢ်လီၢ်ကီတကီန့ၣ်လီၤ. မ်တနံၤအံၤ မ်လၢအိၣ်လၢတၢ်လီၢ်ကီတကီလၢပကိးထီၣ်တဂ့ၤ, တၢ်လၢယၤတၢ်ဘိတကီတမံၤန့ၣ် လၢစ့ၣ်ကပူၤအခါန့ၣ် ပဒီသ့ၣ်တဖၣ် ဒီးထံဖိကီၢ်ဖိသ့ၣ်တဖၣ်န့ၣ်လၢ ခ့ယုၢ်ခိၣ်သၣ်ဃံအလီၢ်ဖဲန့ၣ်န့ၣ် ပှၤအါဘ့ၣ်ဟဲလီၤ တၢ်ဖံးတၢ်မၤစ့ၢ်တသ့ပံာ်ဘၣ်. လၢတၢ်ဖိယနၢ်ဟူန့ၣ်သိၣ်လီၤ, ကိးပှၤသၢဂၤအံၤ, ဒီးပာ်ဖှိၣ်သု တၢ်လီၢ်တတီၤအံၤ တၢ်ကလုၢ်သီလၢယနၢ်ဟူ, ဒီးယ တၢ်လၢ ပှၤအါဂၤန့ၣ် ပှၤတဖုတဖုတဖုန့ၣ် နကလဲၤတိလၢ ဂျောင် ဖျဲၣ်တ ဂျောင် မးတစ့စါတဘၣ်. ဖဲန့ၣ်ဘျီ ယသးပူၤန့ၣ် အါ ကစၢ်ယွၤ တၢ်ခါယမၤတဘူၣ်ဘၣ်, တၢ်ခါပှၤအါအါဂီၢ်ဂီၢ် မ့ၢ်ထံၣ်လၢပပာ်ဖှိၣ်ပသးကတဲဒီးပမၤတၢ်မနုၤလဲၣ်. ဒီးဖဲန့ၣ်အခါ ပသုးလၢကစၢ်ယွၤအမဲာ်ညါ ဒီးဒီတနံၤန့ၣ် ယဘါတဘၣ် လၢခံယလဲၤဘါလၢ ဂျောင် တဂၤ ယတကိးအဝဲသ့ၣ်ဘၣ်, ဃ့ပျၢ်က့ၤတၢ်ကမၣ် စးထီၣ်ဖဲန့ၣ် တၢ်လီၢ်ဖဲလဲၣ်ဖဲလဲၣ်ဂ့ၤ, ယမ့ၢ်ဘၣ်ဟ့ၣ်ခီဟ့ၣ်နီၤက့ၤကစၢ်အကလုၢ်ကထါမ့ၢ်ဂ့ၤ, ယမ့ၢ်ဘၣ်ဘါထုကဖၣ်မ့ၢ်ဂ့ၤ, ယဟံးန့ၢ်တၢ်မၤလိတဘျီဃီလၢဖဲန့ၣ်, ဒီးက့ၤယဘါယွၤတၢ်လီၢ်ကိးတီၤဒဲး ယဘါယွၤဘူၣ် ယမဲာ်တဆှးလၢၤ လၢကစၢ်ယွၤအမဲာ်ညါဘၣ်. တနံၤညါအံၤ ပဝဲသ့ၣ်တဖၣ် မ်ပသုတမဲာ်ဆှးလၢတၢ်ရ့ဒီးကစၢ်ယွၤတဂ့ၤ. အဝဲမ့ၢ်သ့တၢ်လၢကစၢ် လၢမၤတၢ်လၢပှၤကိးဂၤဒဲးအဂီၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲအံၤန့ၣ် တုၤပှၤတဂၤလၢ အလဲၤတၢ်ဒီးကစၢ်ယွၤလံ အတၢ်အိၣ်မူန့ၣ် ယွၤအလၤကပီၤအိၣ်ဖျါထီၣ်ဝဲဒၣ်န့ၣ် ပကထံၣ်ဘၣ်လၢတၢ်ဂ့ၢ်တၢတခါန့ၣ် ပကထံၣ်ဘၣ်လၢ စီၤအဘံၤမ့လ့း အဝဲတဲဝဲဒၣ်ဒ်လဲၣ်, ယသ့ၣ်ညါလၢယွၤအိၣ်ဒီးနၤလီၤ. ယွၤအိၣ်ဒီးအီၤအဃိ ယွၤအလၤကပီၤအိၣ်ဖျါထီၣ်န့ၣ်လီၤ. ပကထံၣ်ဘၣ်စ့ၢ်ကီး စီၤအၤဘြၤဟၣ်အမံၤဟူဝဲဒၣ်ခံခါတခါန့ၣ် အဝဲဒၣ်လဲၤတၢ်လီၢ်န့ၣ် ခူၣ်ထံပူၤန့ၣ်ကိးပူၤဒဲးလီၤ. ထံစီၤပၤတၢ်လဲၤခူၣ်ထံပူၤတန့ၢ်ဘၣ်ဖဲန့ၣ်အခါ, ဘၣ်ဆၣ်အဝဲလဲၤတုၤလီၤန့ၣ် ခူၣ်ထံပူၤကဲထီၣ်ကိးပူၤဒဲးအဃိ ပှၤပျံၤအီၤဒၣ်လဲာ် လၢအဝဲဒၣ်မ့ၢ်ကစၢ်ယွၤလဲၤတၢ်ဒီး ခူၣ်ထံပူၤဒၣ်ထံဟဲထီၣ်ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢပာ်ဖျါထီၣ်စ့ၢ်ကီးကစၢ်ယွၤ အိၣ်ဒီးအီၤဒီးယွၤအလၤကပီၤအိၣ်ဖျါထီၣ်လၢအဝဲဒၣ် လၢထံပူၤသ့ၣ်တဖၣ်အဃိစ့ၢ်ကီးန့ၣ်လီၤ. သၢခါတခါ အဝဲဒၣ်တၢ်လၢတၢ်အိၣ်မူသ့ၣ်ညါဝဲဒၣ် အဝဲဒၣ်လဲၤတၢ်ဒီး လၢအဝဲဒၣ်သူၣ်န့ၢ်ဝဲတၢ်လီၢ်တခါအံၤ အဝဲသ့ၣ်တခါအံၤန့ၣ် တဲဝဲဒၣ်တၢ်မ့ၢ်ယွၤ တၢ်လီၤထူလီၤယိာ် လၢအဖိသ့ၣ်တဖၣ်လဲၤတၢ်ဒီးအီၤန့ၣ်လီၤ. အဃိတနံၤအံၤပှၤတဂၤအံၤ အိၣ်မူကဲဘျုးလၢပှၤကညီအဂီၢ်တကးဘၣ်, ကဲဘျုးလၢကစၢ်ယွၤအလၤကပီၤဖျါထီၣ်အဃိန့ၣ် တုၤမုၢ်မဆါနံၤအံၤထံး အဝဲသ့ၣ်တဖၣ် ပဘၣ်ဟံးအီဘိတဘိယူၢ်ဃီလၢ ပှၤတၢ်လၢအီဘိ ပှၤတၢ်လၢကျဲတခါ ဒုးသးခုစ့ၢ်ကီးန့ၣ် မ့ၢ်တၢ် ဒုးသးခုစ့ၢ်ကီးပှၤထီၣ်လၢမူခိၣ်, အဃိသတးကစၢ် ပှၤထီၣ်လၢမူခိၣ် အဝဲဒၣ်သိၣ်တၢ်ဆၢတဲာ်ဒ်န့ၣ်လီၤ. ပဝဲသ့ၣ်တဖၣ် ဟဲထီၣ်လၢကစၢ်ယွၤအကလုၢ်ကထါ လၢယအဲၣ်ဒိးမၤကတၢၢ်က့ၤအီၤန့ၣ် မ့ၢ်ဒၣ်ယၡါယၤ မၤကတၢၢ်က့ၤအီၤန့ၣ် မ့ၢ်ဒၣ်ယၡါယၤ အဆၢဒိၣ် 40 မ်ပကစိာ်မူဘါခဲ ပဘၣ်ကွၢ်ဆၢၣ်မဲာ်တၢ်တ ဘၣ်ကွၢ်ဆၢၣ်မဲာ်တၢ်တ မံၤဂ့ၤတမံၤဂ့ၤန့ၣ် မ်ကစၢ်ယွၤကလုၢ်ကထါအံၤသီၣ်ဒိၣ်န့ၢ်ဒံး ပဝဲသ့ၣ်တဖၣ်ပတၢ်ကွၢ်ဆၢၣ်မဲာ်န့ၣ်တက့ၢ်. ယၡါယၤအဆၢဒိၣ် 40 ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ကစၢ်ယွၤ တလီၤဘှါနီတဘျီ, တၢ်တဘှံးအသးနီတဘျီဘၣ်. အဃိပှၤလၢအသန့ၤသးလၢအီၤသ့ၣ်တဖၣ်အံၤ တလီၤဘှါနီတဘျီဘၣ်. မ့မ့ၢ်တခီ အဂံၢ်ဘါကဆူၣ်ထီၣ်ဝဲဒၣ်, ဒီးပစံးသကိးဒ်ပသးဝံၣ် Let the weak say, မ်ပှၤဂံၢ်စၢ်ဘါစၢ်စံးဝဲဒၣ်, I am strong, ယဂံၢ်ဆူၣ်ဘါဆူၣ်န့ၣ်တက့ၢ် ကိးဂၤဒဲး, ဒီးအိၣ်မူကဲဘျုး လဲၤသကိးတၢ်လၢတနံၤညါအံၤ လၢတၢ်ကဲဘျုးလၢပှၤကညီအဂီၢ် ဒိၣ်ကတၢၢ်လၢယွၤအလၤကပီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. စံးဘျုးက့ၤသရၣ်ဒိၣ် လၢခီနီၤဖးလၢကစၢ်ကလုၢ်ကထါ, စံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်ဆၢကတီၢ်ဒ်သိးအံၤ လၢပနၢ်ဟူကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးမနုၤအံၤ ပပှၤလၢကဘါထုကဖၣ် တၢ်လၢမုၢ်တဂီၤအံၤန့ၣ် ပဃ့သကွံာ်ညါ ပညါန့ၢ်သါ ဝဲဒၣ်ကဘါထုကဖၣ်, ပစံးဘျုးက့ၤကစၢ်ယွၤ လၢမဟါတနံၤ ပဘှံးနံၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ် ဒ်ပဃ့ဆိတ့ၢ်ကစၢ်အသိးဒီး လဲၤသးလၢအဂ့ၤအဝါခဲလၢာ်ခဲဆ့, ပူၤဖျဲးဒီးတၢ်တြီမၤတံာ်တာ်အကလုာ်ကလုာ်မံၤမံၤသ့ၣ်တဖၣ် ပစံးဘျုးကစၢ်ယွၤလီၤ. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢလါမ့ၤဒီတလါညါ ဒီးပှၤလၢအချုးန့ၢ်တၢ်တ့တၢ်ဖျီအဝီသ့ၣ်တဖၣ် ကိးဒုၣ်ဒဲးအဂီၢ် ပကဆၢဂ့ၤဆၢဝါဘါထုကဖၣ်. ဒ်န့ၣ်အသိး ပှၤလၢအဘၣ်ကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်အကလုာ်ကလုာ်မံၤမံၤသ့ၣ်တဖၣ်အဂီၢ်, ထံပကီၢ်အဂီၢ်, ပပှၤကလုာ် ဒီးကလုာ်ဒူၣ်ခဲလၢာ်သ့ၣ်တဖၣ်အဂီၢ်, ဒီးအဒိၣ်ကတၢၢ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ သူၣ်လီၤဘှံးသးလီၤတီၤ, ပှၤလၢအအိၣ်ဒီးတၢ်ဝံတၢ်ယိးအဃၢအစူၣ်သ့ၣ်တဖၣ် ဒ်အမ့ၢ် ဒ့ၣ်ခိၣ်ကမၢ်အဂီၢ်သ့ၣ်တဖၣ် အဝဲသ့ၣ်ကိးဂၤဒဲးအဂီၢ်စ့ၢ်ကီး တနံၤညါအံၤ ပဝဲကိးဂၤဒဲး လၢသးတဖျၢၣ်ဃီ ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တချုးလၢပလဲၤဒံးလၢတၢ်ထုကဖၣ်ဒီး ပကရူးသကိး လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 လၢအမ့ၢ်ဝဲဒၣ်ပ motto မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ, ဝံၤဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကကတိၤတၢ်ဒီးကစၢ်ယွၤခီဖျိလၢတၢ်ထုကဖၣ် မ့ၢ်ဝံၤမးဒီး ပညါန့ၢ်သါအဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. စံးဘျုးနၤဒိၣ်မးလီၤ ပၢ်သးဘိ, မ့ၢ်လၢနဘျုးနဖှိၣ်အဃိ, အဘူးကတၢၢ်ဒီတနၤညါလၢပတၢ်မံယီၤအပူၤ, ဒ်ပိာ်မုၣ်ပှၢ်မုၢ်မုၢ်, ပလၢဂီၤပမၤန့ၢ်ကဒီးကစၢ်ခ့ၣ်အိၣ်ဃံလၤသီဒီနံၤ, ဒီးပဟဲပၢ်သးဘိမုၢ်ပှၢ်ဆူကစၢ်ယွၤအထံမဲာ်ညါ, ကစၢ်ယွၤတၢ်လုၢ်ဟံၣ်အဃိသတးဒီးပၢ်ဧၢ, တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးန့ၣ်လီၤ. ပဝဲကိးဂၤဒဲးန့ၣ် ပကမ့ၢ်ဖိသ့ၣ်တဖၣ်လၢ ပာ်လုၢ်ပာ်ပှ့ၤ ပပၢ်သးဘိလၢအတ့လီၤပှၤ, ဒီးဂံၢ်ထီၣ်ဒွးထီၣ်ဘျုးဖှိၣ်လၢအဆှၢပှၤလၢမုၢ်ဆါဆၢလၢမုၢ်နၤ, ထီဘိဒီးထီဘိကသ့န့ၣ် ဆိၣ်ဂ့ၤက့ၤဘၣ်ပှၤန့ၣ်တက့ၢ်. ပစံးဘျုးနၤလၢပအိၣ်ဒီးမိၢ်တၢ်အိၣ်ဖှိၣ်တဖုန့ၣ်လီၤ. မိၢ်တၢ်အိၣ်ဖှိၣ်တဖုအံၤန့ၣ် သုတကဲထီၣ်တၢ်လီၤဃံၤလၢပှၤအါဂၤမဲာ်ညါတဂ့ၤ, ကဲထီၣ်တၢ်ဒိၣ်ထီၣ်လၢပှၤအါဂၤအဂီၢ်, ဒီးလၢပှၤအါဂၤအမဲာ်ညါ, ဒီးဒိၣ်နၤန့ၣ် ယွၤလၤကပီၤအဂီၢ်ကသ့န့ၣ် ဆိၣ်ဂ့ၤက့ၤဘၣ်ပှၤန့ၣ်တက့ၢ်. ပစံးဘျုးနၤလၢပအိၣ်ဒီး ပသရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, လၢကဲထီၣ်တၢ်ဘျုးတၢ်ဖှိၣ် လၢအဆၢဂ့ၤဆၢဝါပဝဲဒူၣ်ဖိထၢဖိ ပဝဲတဂၤဘၣ်တဂၤ, ဒီးပတၢ်အိၣ်ဖှိၣ်ဖိကိးဂၤဒဲး, အဃိသတးဒီး ကစၢ်သးဘိ ပစံးဘျုးစ့ၢ်ကီး ပသရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. ပၢ်သးဘိဧၢ, ဆိၣ်ဂ့ၤဆိၣ်ဝါစ့ၢ်ကီးဒံး လီၤဆီဒၣ်တၢ် သရၣ်ဒိၣ်နီၢ်ကစၢ်ဒၣ်ဝဲ ကိးမုၢ်နံၤကိးဆၢကတီၢ်န့ၣ် ပသ့ၣ်ညါလၢအဝဲလုၢ်အီၣ်လုၢ်အီပှၤလၢ နကလုၢ်ကထါစီဆှံ, စံးထီၣ်သရၣ်လီၤနကလုၢ်ကထါစီဆှံ, ဒီးတုၤပဝဲလၢဒိကနၣ်တၢ်သ့ၣ်တဖၣ်အံၤန့ၣ် သုကဲထီၣ်ဝံတၢ်မံၤလၢပဂီၢ်တဂ့ၤ, ကဲထီၣ်တၢ်ဘျုးတၢ်ဖှိၣ်လၢပဝဲကိးဂၤဒဲးအဂီၢ်, ဒီးကမ့ၢ်ထီၣ်လၢပသူၣ်က့ၣ်သးလဲပူၤဒီး ပကစိာ်မူစိာ်ဂဲၤလၢပတၢ်အိၣ်မူပခါဆူညါအဂီၢ်သ့န့ၣ် ဆိၣ်ဂ့ၤက့ၤဘၣ် ပဝဲ ပသရၣ်ဒိၣ်လုၢ်ဒိၣ်ပှ့ၤဒိၣ် နဖိခွါနီၢ်ကစၢ်ဒၣ်ဝဲ လုၢ်အီၣ်ပှၤလၢနကလုၢ်ကထါစီဆှံ, ဒီးလၢဆၢဂ့ၤဆၢဝါပှၤလၢတၢ်ထုကဖၣ်ထီဘိတဂၤအဃိ, ပစံးဘျုးဘၣ်ကစၢ်သးဘိလၢဟ့ၣ်ပှၤသရၣ်လုၢ်ဒိၣ်ပှ့ၤဒိၣ်ဒ်သိးသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ပပၢ်သးဘိဧၢ, သရၣ်နီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိလီၤ. အဃိသတးန့ၣ် ဆိၣ်ဂ့ၤဆိၣ်ဝါက့ၤအနီၢ်ကစၢ်ဒၣ်ဝဲ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ လၢနတၢ်ဖံးတၢ်မၤအပူၤန့ၣ် ခါဆူညါကအုၣ်သးလၢနဂ့ၢ်နကျိၤ, ဒ်သိးဒီးတၢ်ထုကဖၣ်န့ၣ်န့ၣ် နကဆိၣ်ဂ့ၤဆိၣ်ဝါက့ၤအတၢ်ထုကဖၣ်, တၢ်ထုကဖၣ်တမံၤလၢ်လၢ်န့ၣ် နကမၤလၢထီၣ်ပှဲၤထီၣ်က့ၤအတၢ်ထုကဖၣ်ကိးမံၤဒဲး, ဒီးတၢ်အုၣ်သးလၢနဂ့ၢ်နကျိၤသ့ၣ်တဖၣ်န့ၣ် နဂ့ၢ်နကျိၤလၢတၢ်အုၣ်အသးန့ၣ် ကဒိၣ်ထီၣ်ထီၣ်, ဒီးတုၤမ့ၢ်ပှၤအါဂၤကနၣ်ဝဲဒၣ်ဒီး ပှၤဟးဂူာ်ဟးက့ၤဆူနဂီၢ်ထံးမဲာ်ညါကိးဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ဒူၣ်ဖိထၢဖိလၢအဘၣ်ထွဲဒီးအီၤ, ဒီးဖိမုၣ်ဖိလၢအဘၣ်ထွဲဒီးအီၤ, မါသးဘိလၢအဘၣ်ထွဲဒီးအီၤ, မုၢ်ဝါခံနဲမိၢ်ပၢ်လၢအဘၣ်ထွဲဒီးအီၤကိးဂၤဒဲးန့ၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ, ဒီးတၢ်သူၣ်ဖှံသးညီ တၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလီၤဘၣ်လၢအလိၤလၢလၢပှဲၤပှဲၤ, ဆိၣ်ဂ့ၤက့ၤပအိၣ်သ့ၣ်နီၣ်ထီၣ်ဘၣ်ဒ်ပသရၣ်ဒိၣ်ယိၤသး, ပပၢ်ဒိၣ်သရၣ်ယိၤသး နီၢ်ကစၢ်ဒၣ်ဝဲအိၣ်လၢမုၢ်တနံၤပှၤတၢ်ကတီၢ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကဲထီၣ်က့ၤဒ်တၢ်လၤတၢ်ကပီၤလၢ မိၢ်တၢ်အိၣ်ဖှိၣ်တဖုအဂီၢ်လၢလၢပှဲၤပှဲၤကသ့န့ၣ် ဆိၣ်ဂ့ၤက့ၤဘၣ်အီၤ, ဒူၣ်ဖိထၢဖိလၢအဘၣ်ထွဲဒီးအီၤစ့ၢ်ကီး, ပဝဲစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ဆိၣ်ဂ့ၤဆိၣ်ဝါစ့ၢ်ကီးဒ် တၢ်အိၣ်ဖှိၣ်တဖုအံၤန့ၣ် အိၣ်စ့ၢ်ကီးဒီး သူၣ်က့သးပှၢ် တၢ်အိၣ်ဖှိၣ်သူၣ်က့သးပှၢ် သရၣ်ဒိၣ်သရၣ်ဖိသ့ၣ်တဖၣ်အံၤ ဒီးသူၣ်က့သးပှၢ်လၢအမၤတၢ်ဘၣ်ထွဲဒီးတၢ်အိၣ်ဖှိၣ်တဖုအံၤကိးဂၤဒဲးန့ၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီအလၢပှဲၤ, ဒီးကမၤဘၣ်တၢ်ဖံးတၢ်မၤပှဲၤ ဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, အိၣ်စ့ၢ်ကီးဒီး ပိာ်မုၣ်ကရၢ, အိၣ်စ့ၢ်ကီးဒီးကျဲးစၢးကရၢ, ဆိၣ်ဂ့ၤဆိၣ်ဝါက့ၤတကတီၢ်ဘၣ်တကတီၢ်, ပၢ်သးဘိဧၢ, အဝဲသ့ၣ်တဖၣ်အံၤန့ၣ် လၢတၢ်မၤတၢ်လၢ အတၢ်ဟ့ၣ်လီၤသးလၢတၢ်ဖံးတၢ်မၤအပူၤန့ၣ် အတၢ်ဂုာ်ကျဲးစၢးသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်တၢ်ကိးမံၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ပစံးဘျုးစ့ၢ်ကီးနၤလၢ မဟါကတနံၤ ဒ်မ့ၢ်တ့ၢ်နမံၤန့ၣ်စီဆှံအသိးန့ၣ် အဝဲသ့ၣ်တဖၣ်န့ၣ် လၢတၢ်ဆၢကတီၢ်လၢဟ့ၣ်လီၤသးလၢတၢ်ဖံးတၢ်မၤအပူၤလၢ သရၣ်သရၣ်လၢတၢ်ဟ့ၣ်လီၤသးလၢတၢ်ဖံးတၢ်မၤအပူၤ အံသးလၢနဂ့ၢ်နကျိၤ, ဂ့ၢ်ထုကဖၣ်မ့ၢ်ဂ့ၤ, တၢ်အံသးလၢနဂ့ၢ်နကျိၤသ့ၣ်တဖၣ်မ့ၢ်ဂ့ၤန့ၣ် သ့ၣ်ညါလၢနကဆိၣ်ဂ့ၤဆိၣ်ဝါက့ၤအီၤ, ပစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လဲၤလၢနဂ့ၢ်ဝီခိၣ် တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးန့ၣ်လီၤ. ပပၢ်သးဘိဧၢ, ပသ့ၣ်ညါလီၤ. ခဲအံၤန့ၣ် ပအိၣ်သ့ၣ်နီၣ်ထီၣ်ဘၣ်န့ၣ် ပှၤလၢအချုးနံၤဒီး တၢ်အိၣ်ဖျဲၣ်ဆၢခံသ့ၣ်တဖၣ်အံၤ, တလါညါအံၤန့ၣ် ပှၤလၢအချုးနံၤတၢ်အိၣ်ဖျဲၣ်ဆၢခံသ့ၣ်တဖၣ်အံၤန့ၣ် ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤဘၣ်ကိးဂၤဒဲး, ကိးဒူၣ်ဒဲး, ကိးဆၢကိးဂၤဒဲးလၢတၢ်အိၣ်မူအပူၤ, ယတသ့ၣ်ညါခဲလၢာ်ဘၣ်, ဘၣ်ဆၣ်သနာ်က့ နအိၣ်သဒၢလၢနမဲာ်ညါတသ့ဘၣ်. နကဆိၣ်ဂ့ၤဆိၣ်ဝါက့ၤနဖိမုၣ်ဖိခွါသ့ၣ်တဖၣ်အံၤလၢ အချုးနံၤတၢ်အိၣ်ဖျဲၣ်ဆၢခံသ့ၣ်တဖၣ်ကိးဂၤဒဲးကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပှၤလၢအချုးနံၤစ့ၢ်ကီး တၢ်ဒိးတ့ဒိးဖျီ အနံၣ် အမံၤသ့ၣ်တဖၣ်အံၤန့ၣ် ပသ့ၣ်ညါလၢကစၢ်သးဘိဆိၣ်ဂ့ၤဆိၣ်ဝါက့ၤဘၣ်ကိးဂၤဒဲး, အဝဲကချုးနံၤကဒီးတၢ်အိၣ်ဖျဲၣ်ဆၢ အတၢ်ဒိးတ့ဒိးဖျီဆၢကတီၢ် အဂီၢ်တဖၣ်အဂီၢ်ကိးဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ပအိၣ်သ့ၣ်နီၣ်ထီၣ်ဘၣ်ဒ် ပသ့ၣ်ညါလီၤ ပထံပကီၢ်သ့ၣ်တဖၣ်အံၤန့ၣ် ထံကီၢ်တဘ့ၣ်အံၤန့ၣ် တၢ်တဘျုးတဘျုးအိၣ်ထီၣ်အသးအါမးလီၤ. အဃိသတးန့ၣ် မ့ၢ်ဟဲသးဒ်လဲၣ်ဒ်လဲၣ်တသ့ၣ်ညါဘၣ်, နမ့ၢ်ပၢ်တဂၤလၢသ့တၢ်လၢာ်လီၤ. နကွၢ်လီၤန့ၣ် နထံၣ်သ့ၣ်ညါန့ၣ်ခဲလၢာ်လီၤ. နကသုးကျဲၤတၢ်ဂ့ၤကတၢၢ်လၢ ကီၢ်တဘ့ၣ်အံၤ, ကီၢ်ပယီၤတဘ့ၣ်အံၤ, ဒ်သိးဒီးတၢ်ရဲၣ်တၢ်ကျဲၤ တၢ်ကီတၢ်ခဲသုတအိၣ်ထီၣ်အသးတဂ့ၤအဂီၢ်န့ၣ် ကစၢ်ကသုးကျဲၤတၢ်ဂ့ၤကတၢၢ် ကလဲၤသးလၢအဂ့ၤအဝါ ဒီးကဘၣ်ဘျီးဘၣ်ဒါကဲထီၣ်လိၣ်ထီၣ်တၢ်, ဒီးပှၤလၢအကပၢၤ ကီၢ်တဘ့ၣ်အံၤန့ၣ် ကစၢ်ယွၤကသုးကျဲၤတၢ်ဂ့ၤကတၢၢ် ဒီးကပၢၤတၢ်ဒုးတၢ်မၤကစၢ်ယွၤအသးကသ့န့ၣ် ဆိၣ်ဂ့ၤက့ၤဘၣ်န့ၣ်တက့ၢ်. ပၢ်ဧၢ, ပဃ့ဝံဃ့က့ၤလီၤ. ဘၣ်ဆၣ်သနာ်က့န့ၣ်န့ၣ် အိၣ်သဒၢလၢနမဲာ်ညါတသ့ဘၣ်, နမ့ၢ်ပၢ်တဂၤလၢသ့တၢ်လၢာ်လီၤ. အဃိသတးန့ၣ် ကစၢ်ဧၢ, ဒ်နမ့ၢ်ပၢ်တဂၤလၢစံးဘၣ်ပှၤအသိး, ဃ့တက့ၢ်ဒီးတၢ်ကဟ့ၣ်သုအသိးန့ၣ် ထီဘိန့ၣ်ပဃ့လီၤ. အဃိသတးန့ၣ် တချုးလၢပကိးဃဲန့ၣ် ထံၣ်သ့ၣ်ညါန့ၣ်ခဲလၢာ်လီၤ. အဃိသတးန့ၣ် အံးလီၤကွၢ်လီၤဘၣ် ပအိၣ်လၢဘ့ၣ်အံၤ တၢ်အိၣ်မူဂဲၤပူၤ တၢ်ရဲၣ်တၢ်ကျဲၤ တၢ်သုးတၢ်ကျဲၤ တၢ်ကူၣ်ထီၣ်ဖးလီၤတမံၤလၢ်လၢ်လၢပှၤလၢအတီခိၣ်ရိၣ်မဲသ့ၣ်တဖၣ်အံၤန့ၣ် ဒ်လဲၣ်ဒ်လဲၣ်န့ၣ် ပဝဲသ့ၣ်တဖၣ်န့ၣ် ပတသ့ၣ်ညါဘၣ်, ပှၤလၢအသ့ၣ်ညါန့ၣ်မ့ၢ်ဒၣ်နၤလီၤ. အဃိသတးန့ၣ် ကစၢ်ဆိၣ်ဂ့ၤဆိၣ်ဝါစ့ၢ်ကီးဒ် တၢ်သုးတၢ်ကျဲၤသ့ၣ်တဖၣ်အံၤခဲလၢာ်ကီၢ်စဲၣ် ကလဲၤနကသုးကျဲၤတၢ် နကမ့ၢ်ပၢ်တဂၤလၢကွၢ်လီၤဒီးသုးကျဲၤတၢ် သုးကျဲၤန့ၢ်အီၤတၢ်လၢအဂ့ၤကတၢၢ်လၢအဂီၢ် သန့ၤဆိၣ်ဂ့ၤဆိၣ်ဝါက့ၤဘၣ်မုၢ်တက့ၢ်. ဆိၣ်ဂ့ၤဆိၣ်ဝါက့ၤတၢ်ဆူးတၢ်ဆါပၢၢ်ထီၣ်လၢအသီတခါ ဒီးမ့ၢ်တၢ်လၢအလီၤပျံၤလီၤဖုးလၢပဝဲပှၤဟီၣ်ခိၣ်ဖိအဂီၢ်ဒိၣ်မးန့ၣ်လီၤ. အဃိသတးန့ၣ် ကစၢ်ဧၢ, ပှၤလၢအမၤမၤတၢ်ဆူးတၢ်ဆါသ့တခါအံၤန့ၣ်မ့ၢ်ဒၣ်နၤလီၤ. အဃိသတးန့ၣ် လၢနမံၤစီဆှံအဃိန့ၣ် နကမၤကဆှဲကဆှီကွံာ်တၢ်ဆူးတၢ်ဆါတခါအံၤ ခဲလၢာ်ကီၢ်စဲၣ်ဒီး ကန့ၢ်က့ၤတၢ်ဂံၢ်တၢ်ဘါတၢ်အိၣ် ဒီးပဝဲသ့ၣ်တဖၣ်န့ၣ် ပသုတဒိးန့ၢ်ဘၣ်တၢ်ဆူးတၢ်ဆါတခါအံၤနီတဂၤတဂ့ၤအဂီၢ် ပကပူၤဖျဲးစ့ၢ်ကီးဒီးတၢ်ဆူးတၢ်ဆါတခါအံၤလီၤပျံၤလီၤဖုး တၢ်ဆူးတၢ်ဆါလၢအလီၤပျံၤလီၤဖုးသ့ၣ်တဖၣ်အံၤခဲလၢာ်ဒီး ပကန့ၢ်က့ၤ တၢ်သူၣ်ဖှံသးညီဒီးပကသ့စံးဘျုးစံးဖှိၣ်စ့ၢ်ကီး နဘျုးနဖှိၣ်ကိးဂၤဒဲး ကသန့ၤဆိၣ်ဂ့ၤဆိၣ်ဝါက့ၤဘၣ်မုၢ်တက့ၢ်. ဘၣ်ဆၣ်သနာ်က့န့ၣ် နကလုၢ်ကထါအိၣ်ဝဲဒၣ်လီၤ. တချုးနဟဲတုၤန့ၣ် တၢ်ဒုးတၢ်ယၤန့ၣ်ကအိၣ်ထီၣ်ဝဲဒၣ်, တၢ်သံသရူးန့ၣ်ကအိၣ်ထီၣ်ဝဲဒၣ်, ဒီးတဘျီန့ၣ် ပသ့ၣ်ညါလၢတၢ်ကီတၢ်ခဲန့ၣ်အိၣ်ထီၣ်အမျိုးမျိုးလီၤ. တၢ်အ့ၣ်လိာ်ဆိးက့လိာ်န့ၣ်ကအိၣ်ထီၣ်အသး ဒူၣ်ဖိထၢဖိတဒူၣ်န့ၣ် တဒူၣ်ဒီးတဒူၣ်န့ၣ် ကအိၣ်ဒီးတၢ်အ့ၣ်လိာ်ဆိးက့လိာ်အသးလီၤ. ဘၣ်ဆၣ်သနာ်က့န့ၣ် ကလုၢ်ကထါစီဆှံန့ၣ် လၢထီၣ်ပှဲၤထီၣ်တစဲးဘၣ်တစဲးလံ. ဒီးဘၣ်ဆၣ်သနာ်က့န့ၣ် ပဝဲဖိသ့ၣ်တဖၣ်အံၤန့ၣ် ပကွၢ်ဒီးဆူနအိၣ်ဒီး ပဃ့ထီၣ်တၢ်သးကညီၤလၢနၤလီၤ. ဒ်သိးဒီးပကပူၤဖျဲးဒီးတၢ်ဒုးသ့ၣ်တဖၣ်အံၤန့ၣ်အဂီၢ်န့ၣ် ထီဘိန့ၣ် ပအးလီၤပသးလၢနစုပူၤလီၤ. အဃိသတးန့ၣ် တူၢ်လိာ်က့ၤပတၢ်အးလီၤပသးလၢနစုပူၤ, ဒီးသးကညီၤက့ၤပှၤဒီးဆိၣ်ဂ့ၤဆိၣ်ဝါက့ၤပှၤ, ဒီးကဟုကယာ်ဘၢက့ၤပှၤလၢပလီၢ်ကျဲ ပသနၢၣ်ဒၣ်ဝဲ လၢပတၢ်အိၣ်မူအပူၤ ကသန့ၤဆိၣ်ဂ့ၤဆိၣ်ဝါက့ၤဘၣ်မုၢ်တက့ၢ်. ပအိၣ်သ့ၣ်နီၣ်ထီၣ်ဘၣ်ဒံးပထံပကီၢ်ပဒီးပှၤကလုာ်သ့ၣ်တဖၣ်အံၤလီၤ. ခဲအံၤအဝဲသ့ၣ်တဖၣ်န့ၣ် အိၣ်လၢတၢ်သုးထီၣ်သုးကျဲၤ, တၢ်သၣ်ဝံၤလီၤဒိ, တၢ်ဃ့ၢ်မှံဟးဖျိးအဆၢကတီၢ်လီၤ. ဒီးကျိသၣ်ဘျါယၤအဆၢကတီၢ်လီၤ. ပၢ်ဧၢ, ပအးလီၤလၢနစုပူၤလံ. အံးထွဲကွၢ်ထွဲဘၣ်ဒီးကဟုကယာ်ဘၢက့ၤပှၤအီၤ, မ့ၢ်မုၣ်ဖိမုၣ်ဖိခွါသ့ၣ်တဖၣ်လီၤ. ကမ့ၢ်ဖိသ့ၣ်တဖၣ်လၢနကအိၣ်မူလၢအသိကျါ, ဒီးနကလဲၤတၢ်ဒီးအီၤ, နကအိၣ်ပိာ်မၤစၢၤအီၤ, ဒီးအဝဲသ့ၣ်တဖၣ်န့ၣ်မ့ၢ်တၢ် ဒ်ပှၤအံၣ်စရ့လးဖိ တဘျီဘျီန့ၣ် ပာ်ကမၣ်ကစၢ်ယွၤ, ပာ်ကမၣ်စီၤမိၤၡ့လီၤ. အဃိသတးန့ၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါလၢနကလုၢ်ကထါစံးဘၣ်အီၤလီၤ. အဝဲသ့ၣ်တဖၣ်န့ၣ် ကစၢ်ယွၤအိၣ်ဒီးလီၤ. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ခီဖျိလၢအဝဲ မ့ၢ်ပှၤလၢအပာ်ကမၣ်နၤအဃိသတးန့ၣ် တဘျီဘျီန့ၣ် တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. အဃိသတးန့ၣ် ပဝဲဖိသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနာ်သက့န့ၣ် သုတပာ်ကမၣ်ဘၣ်နၤတဂ့ၤအဂီၢ် ဆိၣ်ဂ့ၤဆိၣ်ဝါက့ၤ ပှၤကလုာ်ပှၤဂီၢ်မုၢ်သ့ၣ်တဖၣ်အံၤခဲလၢာ်ကီၢ်စဲၣ်, ဒီးလဲၤတၢ်ဒီးအိၣ်ဒီးအိၣ်ပိာ်မၤစၢၤအီၤ ဒ်သိးနလၤနပီၤကအိၣ်ဖျါထီၣ်လၢအဝဲသ့ၣ်တဖၣ်အံၤအဃိကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်မုၢ်တက့ၢ်. ပၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ခဲအံၤန့ၣ် ပှၤဘၣ်ကီဘၣ်ခဲတၢ်ကီတၢ်ခဲအိၣ်အကလုာ်ကလုာ်မံၤမံၤန့ၣ်လီၤ. ပသ့ၣ်ညါလီၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤန့ၣ် အိၣ်သဒၢလၢကစၢ်ယွၤအမဲာ်ညါတသ့နီတဂၤဘၣ်. ပာ်လီၤပှၤဘၣ်ဆူးဘၣ်ဆါသ့ၣ်တဖၣ်လၢနစုပူၤလံ, တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်အကလုာ်ကလုာ်မံၤမံၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပတသ့ၣ်ညါကိးမံၤဒဲးဘၣ်. ပှၤလၢအသ့ၣ်ညါကိးမံၤဒဲးန့ၣ်မ့ၢ်ဒၣ်ပၢ်သးဘိလၢအတ့လီၤပှၤတဂၤလီၤ. အဃိသတးန့ၣ် ပအးလီၤပှၤဘၣ်ဆူးဘၣ်ဆါသ့ၣ်တဖၣ်လၢနစုပူၤ, ဒီးပှၤဘၣ်ကီဘၣ်ခဲသ့ၣ်တဖၣ်လၢနစုပူၤလံ, ဝံသးစူၤ ပှၤလၢအဘၣ်ကလံၤဒိအီၤမ့ၢ်ဂ့ၤ, သုးဆၢဆံးဆၢသ့ၣ်တဖၣ်မ့ၢ်ဂ့ၤ, ဒီးတဘျီဃီန့ၣ် ခီၣ်လံာ်ဒူဆါမ့ၢ်ဂ့ၤ, ဒီးတဘျီဃီန့ၣ် ပှၤဘၣ်ကီဘၣ်ခဲကလုာ်ကလုာ်မံၤမံၤ တၢ်ဆူးတၢ်ဆါန့ၣ် ပဝဲသ့ၣ်တဖၣ်န့ၣ် ပတသ့ၣ်ညါခဲလၢာ်ဘၣ်. ပှၤလၢအသ့ၣ်ညါခဲလၢာ်န့ၣ်မ့ၢ်ဒၣ်နၤလီၤ. အဃိပအးလီၤနစုပူၤလံ, လၢနမံၤစီဆှံအဃိန့ၣ် နကမၤကဆှီထီၣ်ကွံာ်တၢ်ဆူးတၢ်ဆါသ့ၣ်တဖၣ်အံၤလၢအအိၣ်လၢ နဖိမုၣ်ဖိခွါသ့ၣ်တဖၣ်အံၤအလိၤကိးဂၤဒဲးဒီး ကန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး နကမ့ၢ်နဖိမုၣ်ဖိခွါလၢ သ့ၣ်ညါက့ၤဆၢက့ၤနဘျုးနဖှိၣ်ဒီး ဂံၢ်ထီၣ်ဒွးထီၣ်နဘျုးနဖှိၣ်လၢအဘၣ်တ့ၢ်လၢမုၢ်ဆါဆဲးလၢမုၢ်နၤကိးဂၤဒဲး ကသန့ၤဆိၣ်ဂ့ၤဆိၣ်ဝါက့ၤဘၣ်မုၢ်တက့ၢ်. ပပၢ်ဒီးကစၢ်သးဘိဧၢ, ပအိၣ်သ့ၣ်နီၣ်ထီၣ်ဘၣ်ဒံး ပှၤလၢအဘၣ် အိၣ်လၢ ပအိၣ်သ့ၣ်နီၣ်ထီၣ်ဘၣ်ဒံးတၢ်အိၣ်ဖှိၣ်ကိးဖှိၣ်ဒဲး တၢ်သရိာ်ကိးဖျၢၣ်ဒဲး တၢ်မဲလီၤကိးတီၤဒဲးလီၤ. ပအံးထွဲကွၢ်ထွဲအီၤတသ့ဘၣ်, ပမၤစၢၤအီၤတသ့ဘၣ်, ပှၤလၢအမၤစၢၤအီၤသ့မ့ၢ်ဒၣ်နၤလီၤ. မ့ၢ်ဒၣ်နတၢ်ဖံးတၢ်မၤလီၤလီၤ. အဃိသတးန့ၣ် ဆိၣ်ဂ့ၤဆိၣ်ဝါက့ၤဘၣ်နတၢ်ဖံးတၢ်မၤလီၤကိးတီၤဒဲး, တၢ်အိၣ်ဖှိၣ်ကိးတီၤဒဲး, ဒီးဆိၣ်ဂ့ၤဆိၣ်ဝါက့ၤဘၣ်အီၤ ဒ်သိးနဘီမုၢ်လၢ်ပှီၢ်ဒိၣ်ထီၣ်ထီၣ်ကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်မုၢ်တက့ၢ်. ဆိၣ်ဂ့ၤဆိၣ်ဝါက့ၤနဖိမုၣ်ဖိခွါလၢအမၤတၢ်သးခုကစီၣ်သ့ၣ်တဖၣ်အံၤ, အိၣ်သဒၢလၢနမဲာ်ညါတသ့ဘၣ်. အဝဲသ့ၣ်တဖၣ်န့ၣ် တဘျီဘျီန့ၣ်မး တၢ်ဖံးတၢ်မၤန့ၣ် တၢ်လ့ပစီန့ၣ်ဘၣ်အီၤလီၤ. အံးထွဲကွၢ်ထွဲဒီးကဟုကယာ်ဘၢက့ၤဘၣ်အီၤ, ဒီးလၢအတၢ်အုၣ်သးလၢနဂ့ၢ်နကျိၤမ့ၢ်ဂ့ၤ, လၢတၢ်ထုကဖၣ်တၢ်ဃ့သကွံာ်ညါန့ၣ်မ့ၢ်ဂ့ၤ, ဒီးလၢတၢ်ဖံးတၢ်မၤအပူၤန့ၣ် ကဒိၣ်ထီၣ်ထီၣ်လၢနီၢ်ခိနီၢ်သးခံမံၤခံထီၣ်လၢာ်သ့န့ၣ် ဆိၣ်ဂ့ၤဆိၣ်ဝါက့ၤပှၤလၢအမၤတၢ်သးခုကစီၣ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဆိၣ်ဝါစ့ၢ်ကီးဒ် ပအိၣ်သ့ၣ်နီၣ်ထီၣ်ဘၣ်ဒံး သူၣ်က့သးပှၢ်လၢမံၤထူၣ်ပှၢ်တီၤကတီၢ်သ့ၣ်တဖၣ်န့ၣ်, အဝဲသ့ၣ်တဖၣ်န့ၣ် အဝဲ တသ့တၢ်ဂံၢ်တဘါ ဂံၢ်ဘါတလၢပှဲၤဒ်တၢ်စးခါဘၣ်. အဃိသတးန့ၣ် ပၢ်သးဘိ နကဟဲသးတၢ်ဂံၢ်တၢ်ဘါခူသူၣ် ဟဲခီဖျိသးလၢနအိၣ် ဒ်သိးကဲထီၣ်တၢ်လၤတၢ်ကပီၤလၢဖိလံၤသ့ၣ်တဖၣ်အဂီၢ် ပသ့ၣ်မ့ၢ်ဆူၣ်ဆူၣ်ဝါက့ၤမးန့ၣ်တက့ၢ်. ဆူၣ်ဆူၣ်ဝါစ့ၢ်ကီးန့ၣ် ပဖံးအီၣ်မၤအီၣ်တၢ်တဂၤတမံၤတဂၤတမံၤ ဒီးပသ့ၣ်ညါလီၤ ပှၤလၢအဖံးအီၣ်မၤအီၣ်တၢ်တဂၤတမံၤတဂၤတမံၤန့ၣ် ပတသ့ၣ်ညါခဲလၢာ်ဘၣ် ပတထံၣ်ထုးကွၢ်ဖျါခဲလၢာ်ဘၣ် ပှၤလၢအထံၣ်ထုးကွၢ်ဖျါခဲလၢာ်မ့ၢ်ဒၣ်ပၢ်သးဘိလီၤ. အဃိသတးန့ၣ် ပအးလီၤပှၤလၢ ဖိမုၣ်ဖိခွါလၢအဖံးအီၣ်မၤအီၣ်တၢ်တဂၤတမံၤတဂၤတမံၤ ကဘၣ်ဘျုးဘၣ်ဖှိၣ်ဘၣ်ဆူၣ်ဆူၣ်ဝါဒီး ဘျီဃီန့ၣ် ကမၤလၤမၤကပီၤသ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်ဆူၣ်က့ၤမးကိးဂၤဒဲးန့ၣ်တက့ၢ်. ဆူၣ်ဆူၣ်ဝါစ့ၢ်ကီးန့ၣ် ပသ့ၣ်ညါလီၤခဲအံၤန့ၣ် နကလုၢ်ကထါစီဆှံကၠိန့ၣ်န့ၣ် ကအိးထီၣ်သးဂ့ၤဂ့ၤဘၣ်ဘၣ်ကသ့အဃိန့ၣ် ဆူၣ်ဆူၣ်ဝါက့ၤဘၣ်အီၤ. အဆၢကတီၢ်ဘၣ်န့ၣ် ကအိးထီၣ်သးဂ့ၤဂ့ၤဘၣ်ဘၣ်ကသ့န့ၣ် ဆူၣ်ဆူၣ်ဝါက့ၤဘၣ်န့ၣ်တက့ၢ်. တီကၠိသ့ၣ်တဖၣ်အံၤန့ၣ် ပသ့ၣ်ညါလီၤ. ခီဖျိလၢတီကၠိသ့ၣ်တဖၣ်န့ၣ် တအိးထီၣ်သးန့ၣ် သူၣ်ဘီၣ်သးစၢ်ဖိလံၤသ့ၣ်တဖၣ်အံၤန့ၣ် လဲၤလၢကျဲကပိာ်ကပၤအါမးလီၤ. အဃိသတးန့ၣ် ကစၢ်သးဘိဆူၣ်ဆူၣ်ဝါက့ၤဘၣ်အီၤ. ဒီးဘျီဃီန့ၣ် ကစၢ်သးဘိကအိးထီၣ်က့ၤတီကၠိသ့ၣ်တဖၣ်အံၤ ဒ်သိးဒီး ဆၢကတီၢ်ဘၣ်ဒီး ဖိသ့ၣ်တဖၣ်န့ၣ် ကထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ် ဆူၣ်ဆူၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်သးဘိ ဆူၣ်ဆူၣ်ဝါက့ၤ တၢ်လံာ်စီဆှံတြဲၤန့ၣ်က့ၤန့ၣ် ပဃ့ကညးနၤလၢပၢ်သးဘိကအိးထီၣ်ဒ်သိးဒီးယွၤပှၤဂီၢ်မုၢ်န့ၣ် ကဟဲဘၣ်လၢကစၢ်ယွၤတၢ်လံာ်စီဆှံဒီး ကဟဲနၢ်ဟူဘၣ်နကလုၢ်ကထါစီဆှံ ဒီးကအိၣ်မူ ဒီးကအိၣ်မူပက့ၤဘၣ်လၢကစၢ်ယွၤအကျဲမုၢ်ကျဲတီကိးဂၤဒဲးကသ့န့ၣ် ဆူၣ်ဆူၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်ဧၢ ပအိၣ်သ့ၣ်နီၣ်ထီၣ်ဘၣ်န့ၣ် ပသ့ၣ်ညါလီၤခဲအံၤန့ၣ် နဖိမုၣ်ဖိခွါလၢ အဘူၣ်သကိးဘါသကိးတၢ်ဒီးပှၤကိးဂၤဒဲးလၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးလၢထံဆၢကီၢ်ဆၢထံဂုၤကီၢ်ဂၤသ့ၣ်တဖၣ်အံၤမ့ၢ်ဂ့ၤ, တၢ်လၢအလိၣ်ဒီးသ့ၣ်တဖၣ် တၢ်လၢအကြၢးဒီးသ့ၣ်တဖၣ်န့ၣ် ဝံသးစူၤ ပၢ်သးဘိကမၤလၢမၤပှဲၤန့ၢ်အီၤကိးဂၤဒဲး, ပၢ်သးဘိကဆူၣ်ဆူၣ်ဝါက့ၤဘၣ်ကိးဂၤဒဲး, ပၢ်သးဘိကမၤလၢပှဲၤက့ၤတၢ်လၢအမိၣ်န့ၢ်သးလီသ့ၣ်တဖၣ်အံၤ လၢအိၣ်သဒၢလၢပၢ်သးဘိအမဲာ်ညါတသ့သ့ၣ်တဖၣ်အံၤကိးဂၤဒဲး, ပၢ်သးဘိဝံသးစူၤဒီးမၤလၢမၤပှဲၤန့ၢ်အီၤကိးဂၤဒဲးကသ့န့ၣ် ဆူၣ်ဆူၣ်ဝါက့ၤဘၣ်န့ၣ်တက့ၢ်. ပၢ်ဒီးကစၢ်ဧၢ ဆူၣ်ဆူၣ်ဝါက့ၤ နဖိမုၣ်ဖိခွါ လၢဘၣ်ဆူးဘၣ်ဆါလၢပသ့ၣ်ညါလီၤ ပနၢ်ဟူဘၣ်လၢ ဖိဆံးတဂၤအံၤန့ၣ် အိၣ်လၢထံချီလူအလီၢ်အဃိသတးန့ၣ် လၢနမံၤစီဆှံအဃိန့ၣ် နကမၤဘူၣ်မၤဘျါက့ၤန့ၢ် ကသံၣ်ဘီၣ်ကသီဘီၣ်လၢတၢ်ဘၣ်ဆူးကါလၢအဂီၢ်တနံၤလၢ်လၢ်န့ၣ် ကဘျါက့ၤဝဲလၢနစိနကမိၢ်လၢ်နပီၤအဃိကသ့န့ၣ် ဆူၣ်ဆူၣ်ဝါက့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ထီၣ်ဘၣ်န့ၣ် ပသ့ၣ်ညါလီၤ ဖိမုၣ်လၢအဖီၣ်စဲဖီကဟၣ်တဂၤအံၤန့ၣ်န့ၣ် အဝဲဟ့ၣ်လီၤသးလၢတၢ်ဖံးတၢ်မၤအပူၤမ့ၢ်ဒၣ် မ့ၢ်လိာ်ဘိတဂၤလီၤ. အဃိသတးန့ၣ် အံးထွဲကွၢ်ထွဲဘၣ် ဆူၣ်ဆူၣ်ဝါက့ၤဘၣ်အီၤ ကမ့ၢ်ဖိမုၣ်တဂၤလၢအိၣ်မူဒီး ဘၣ်ဘျုးဘၣ်ဖှိၣ်ဘၣ်ဆူၣ်ဆူၣ်ဝါလၢတၢ်ဖံးတၢ် လၢတၢ်ဖံးတၢ်မၤအပူၤ လၢအဟ့ၣ်လီၤတ့ၢ်သးလၢတၢ်ဖံးတၢ်မၤအပူၤန့ၣ် နကဆူၣ်ဆူၣ်ဝါက့ၤဘၣ်အီၤ ဒီးစဲဖီကဟၣ်သ့ၣ်တဖၣ်အံၤလၢ တၢ်သူအီၤဆှၢအီၤလၢနဘီနမံၤအဂီၢ်န့ၣ် နကဆူၣ်ဆူၣ်ဝါက့ၤဘၣ်အီၤ ဒီးပဝဲမ့ၢ်နီၢ်ကစၢ်ဒၣ်ဝဲ ညါတၢ်ဟ့ၣ်လီၤသးလၢတၢ်ဖံးတၢ်မၤအပူၤလၢ ဟ့ၣ်ထီၣ် တၢ်သ့တၢ်ဘၣ်လၢ အတၢ်ဒ့တၢ်ကီမုၢ်ဂီၤဒဲးအပူၤန့ၣ် ဆူၣ်ဆူၣ်ဝါက့ၤဘၣ်အီၤ. အဝဲအိၣ်လၢမုၢ်ထူၣ်ပှၤတီၤကတီၢ်လံ ဟ့ၣ်အီၤသးတၢ်ဂံၢ်တၢ်ဘါ ခူသူၣ်ဝဲခီဖျိသးလၢနအိၣ် အဝဲခါဆူညါန့ၣ် ကဟ့ၣ်လီၤဘၣ်အသးလၢတၢ်ဖံးတၢ်မၤအပူၤ ကသ့ဝဲအဂီၢ်န့ၣ် ဆူၣ်ဆူၣ်ဝါက့ၤဘၣ်န့ၣ်တက့ၢ်. ပပၢ်ဒီးကစၢ်သးဘိ ပကအိၣ်ဃုာ်နၤဝံၤ နဖိမုၣ်ဖိခွါလၢအစုလီၢ်ခိၣ်လၢနဂီၢ်ထံမဲာ်ညါသ့ၣ်တဖၣ်အံၤန့ၣ် တၢ်လၢအလိၣ်ဒီးတၢ်လၢအကြၢးဒီးန့ၣ် အိၣ်သဒၢလၢပၢ်သးဘိအမဲာ်ညါတသ့နီတဂၤဘၣ်. အဃိသတးန့ၣ် ပၢ်ဧၢ ပအးလီၤနစုပူၤလံ. ယနီၢ်ကစၢ်ဒၣ်အံၤ တသ့ၣ်ညါဘၣ်ပှၤလၢအသ့ၣ်ညါမ့ၢ်ဒၣ်နၤလီၤ. အဃိသတးန့ၣ် ယအးလီၤလၢနစုပူၤလံ တူၢ်လိာ်မုာ်က့ၤအတၢ်ဃ့ တူၢ်လိာ်မုာ်က့ၤတၢ်လၢအလိၣ်ဒီးသ့ၣ်တဖၣ်အံၤ ဒီးတူၢ်လိာ်မုာ်က့ၤ ပနီၢ်ခိနီၢ်ကစၢ်ကိးဂၤဒဲး တူၢ်လိာ်မုာ်က့ၤယွၤပှၤဂီၢ်မုၢ်လၢ တၢ်လၢအလိၣ်ဒီးသ့ၣ်တဖၣ် တၢ်လၢအကြၢးဒီးသ့ၣ်တဖၣ်အံၤ သ့ၣ်တဖၣ်အံၤကိးဂၤဒဲး နကမၤလၢမၤပှဲၤက့ၤန့ၢ်အီၤတၢ်လၢအလိၣ်သ့ၣ်တဖၣ်အံၤခဲလၢာ် ထဲလၢယ့ၣ်ၡူးခရံာ်ကစၢ်အမံၤအဃိ ဃ့ထီၣ်သးကညီၤလၢနၤလီၤ ပၢ်သးဘိစီဆှံ ယွၤပကစၢ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤကဘၣ်တၢ်ပာ်စီဆှံအိၣ်တက့ၢ်. မ်နမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၣ်အသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ်ဒ်ပျၢ်ပှၤကမၣ် အိၣ်ဒီးပှၤအသိးန့ၣ်တက့ၢ်. မ့ၢ်ဒ်လဲၣ်နကွၢ်ဆူတၢ်လံာ်စီဆှံပူၤလံ ပှၤလၢတၢ်အၢတၢ်သီအပူၤန့ၣ်တက့ၢ်. အဂ့ၢ်ဒ်အံၤ, ပအီၣ်မုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ်ဧၢ,